ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒီး ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤဒီး တၢ်ဂ့ၢ်တၢ်ကျိၤဒီး ဒ်တဲတ့ၢ်အသိးလီၤ. တဟါညါအံၤအသိးဒီး ဘၣ်ဒီးတၢ်ကစီၣ်ကအါစ့ၢ်ကီးမ့ၢ်နီၤ. တၢ်ကစီၣ်န့ၣ် ကအိၣ်ဝဲဒၣ် အဝဲတပတီၢ်ခံပတီၢ်, အဝဲဒၣ် သၢပတီၢ်, သၢပတီၢ်မ့ၢ်ဝံၤလီၤန့ၣ်န့ၣ် သၢပတီၢ် လွံၢ်ပတီၢ်, တၢ်ကစီၣ်န့ၣ်ကအိၣ်ဒၣ်လွံၢ်ပတီၢ်တုၤလၢအဝဲဒၣ် sorry ဒီပုၢ်ဒီဝဲၢ် အိၣ်ဒၣ်လွံၢ်ပတီၢ်ဒီးယဲၢ်ပတီၢ်ညါမ့ၢ်နီၤ. အဃိတၢ်န့ၣ် တၢ်ကစီၣ် အဝဲတၢ်ကစီၣ်လၢအဝဲလွံၢ်ခါဒ်န့ၣ် ယကွဲးပာ်လၢကညီကျိာ်ဝံၤလံနီၤ, ယဟံးဝဲတၢ်ဆၢကတီၢ်ယံာ်ဝဲတနၣ်ရံၣ်ဘျဲၣ်လၢယကွဲးပာ်မ့ၢ်နီၤ. အဃိန့ၣ် မ့မ့ၢ်တၢ်ကစီၣ်လၢယကပာ်လီၤဆိခံခါဒ်န့ၣ် ဒီပုၢ်ဒီဝဲၢ် တၢ်ကစီၣ်တမ့ၢ်လၢအထီဘၣ်ဖုၣ်လီၤ. သနာ်က့ဒီးတၢ်ခါဒ်န့ၣ် အဝဲဒၣ်ယကဖးန့ၢ်သုလၢပယီၤကျိာ်မ့ၢ်ဝဲဒီး ကတဲလၢကညီကျိာ် ဘၣ်မနုၤဃိလဲၣ်အီၤဒ်န့ၣ် အဝဲလၢအဖီခိၣ်ခါန့ၣ် ယဆိကမိၣ်ဒီပုၢ်ဒီဝဲၢ်လၢကနၣ်တၢ်ကစီၣ်တဖၣ်တနီၤနီၤ ကသ့ၣ်ညါထွဲတၢ်ဂ့ၢ်ကအိၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါဒ်န့ၣ် ကမ့ၢ်ဝဲဒၣ်သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဖဲလဲၣ်ခၣ်တၢ်ဟီမ့ၢ်နီၤ, ဟဲတၢၤလီၤကဒီး အဝဲကွံာ်လီၤတၢ်ဘီဝဲလဲၣ်ခၣ်တၢ်ဟီ, ဒီးတၢ်ကစီၣ်ခံခါတခါဒ်န့ၣ် ကမ့ၢ်ဝဲဒၣ် KNLA, KNDO, SOF ဒီး PDF, MR ဒီး MSRF နီၤ လၢပသ့ၣ်ညါဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသး အဝဲကညီဂၢၤသးကရၢသုး ဒီးအဝဲ SOF လၢမ့ၢ်ဝဲ Commando သုးရ့ၣ်လီၤဆီ ဒီး PDF ဒီး MRF လၢတလၢၤတၢ်ပၢၢ်ဆၢအသုးတဖုမ့ၢ်နီၤ. အဝဲသ့ၣ်ဟ့ၣ်ပလီၢ်ကဒီးဝဲဒၣ်ထံဖိကီၢ်ဖိကမျၢၢ် ဘၣ်ဃးဝဲဒၣ်လၢတလၢၤကီၢ်စဲၣ် အကလံၤစိးတကပၤန့ၣ် တၢ်ဒုးကဆူၣ်ထီၣ်ကဒါဝဲလၢသုးက့ဃုဟီၣ်ကဝီၤအပူၤမ့ၢ်နီၤ. လၢတၢ်ဒုးကဆူၣ်ထီၣ်ကဒါဝဲလၢဘျီဝဲအံၤန့ၣ် အဝဲတၢ်ဟ့ၣ်ပလီၢ်ဝဲထံဖိကီၢ်ဖိမ့ၢ်နီၤ. အဃိတၢ်န့ၣ် လၢသုးက့ဃုဟီၣ်ကဝီၤပူၤန့ၣ် 2024 ခါလၢခဲတၢ်ဒုးကဆူၣ်ထီၣ်ဝဲမ့ၢ်နီၤ. တၢ်ဂ့ၢ်တခါ တၢတခါန့ၣ် ကမ့ၢ်ဝဲဒၣ် သုးမီၤစိရိၤတၢ်တၢၤလီၤမ့ၣ်ပိၢ်ဖဲလဲၣ်ခၣ်တၢ်ဟီ, ဒီးပိာ်ထွဲထီၣ်ကဒီးခံသၢခါတခါဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲလၢပသ့ၣ်ညါခဲလၢဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲသုးက့တၢဟီၣ်ကဝီၤပူၤန့ၣ် ပှၤဒိးန့ၢ်ဘၣ်ဝဲတၢ်ဆါလၢအမ့ၢ်ဝဲဒၣ် တၢ်ဘ့ၣ်သးကိၢ်အူ ဒီးအထံထီၣ်နိထီၣ်တၢ်ဆါတခါလၢ ဘၣ်ကူဘၣ်ဂာ်ဝဲညီလၢချ့သဒံး လၢစးသီတီၢ်ပူၤ ကဲထီၣ်သးလၢသုးက့တၢဟီၣ်ကဝီၤပူၤတၢ်ဂ့ၢ်တခါမ့ၢ်နီၤ. ဒီးမ့ၢ်ဝံၤန့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤလၢဘၣ်ဃးလၢ ကချ့ၣ်တၢ်ခးလီၤတဲာ်ဝဲ သုးမီၤစိရိၤကဘီယူၤမ့ၢ်နီၤ. ကချ့ၣ်တၢ်ခးလီၤတဲာ်သုးမီၤစိရိၤကဘီယူၤ ဒီး မ့ၢ်ဝံၤန့ၣ် ပကလဲၤကဒီးဝဲဒၣ်လၢ ရၢၢ်ခၢၣ် အဝဲကီၢ်စဲၣ်ပူၤန့ၣ် ပသ့ၣ်ညါသုးမီၤစိရိၤတနံၤညါန့ၣ် သုးမီၤစိရိၤပာ်လီၤဝဲတၢ်စုကဝဲၤအဂၤ 400 ဃုာ်ဒီးဟံၣ်ဖိဃီဖိခဲလၢာ်လၢ ရၢၢ်ခၢၣ် AA အိၣ်တကပၤဝဲတၢ်ဂ့ၢ်တၢ်ကျိၤတဖၣ်မ့ၢ်နီၤ. အဝဲန့ၣ် ပကမၤတၢ်ဆၢကတီၢ်လၢအချ့လီၤ. မၤကန့ၣ် ယကျဲးစၢးလၢအချ့ တၢ်ဆၢကတီၢ်ယံာ်တလၢအဃိန့ၣ် တနံၤညါပကတဲဝဲလၢအချ့န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ် ဝံသးစူၤ ဟဲဒိကနၣ်ဘၣ်တကိးတက့ၢ်နီၤ. ပကလဲၤဝဲတၢ်ဂ့ၢ်တၢ်ကျိၤတတီၤဘၣ်တတီၤန့ၣ်လီၤနီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်မ့ၢ်ဒ်အံၤမ့ၢ်နီၤ KNU သိမ်းပိုက်ထားတဲ့ လဲခတောင်စခန်းကုန်းကို စစ်ကောင်စီ ဗုံးကြဲတိုက်ခိုက် မြဝတီ ဇန်နဝါရီ 16 ရက် မ့ၢ်နီၤ. ရၤမတံတၢ်ကစီၣ်ပာ်ဖျါထီၣ်ဝဲဒၣ်လၢမ့ၢ်နီၤ ရၤမတံတၢ်ကစီၣ်ပာ်ဖျါထီၣ်ဝဲဒၣ်လၢ KNU KNLA အဝဲလၢအမၤန့ၢ်တ့ၢ်ဝဲဒၣ်လဲခတောင်စခန်းအံၤန့ၣ် တနံၤညါအံၤ သုးမီၤစိရိၤဟဲကွံာ်လီၤဝဲဒၣ်ဒီး မ့ၣ်ပိၢ်ဒီးကဘီယူၤန့ၣ်လီၤ တဲဝဲဒၣ်မ့ၢ်နီၤ. ကရင်အမျိုးသားအစည်းအရုံး KNU KNU လက်အောက်ခံ KNU လက်အောက်ခံ ကရင်အမျိုးသားလွတ်မြောက်ရေးတပ်မတော် KNLA တိုက်ခိုက်သိမ်းပိုက် ထိန်းချုပ်ထားတဲ့ ကရင်ပြည်နယ် မြဝတီမြို့အနီးက လဲခတောင်စခန်းကုန်းကို စစ်ကောင်စီတပ်ကနေ လေယာဉ်နဲ့ ဗုံးကြဲတိုက်ခိုက်သွားခဲ့တယ်လို့ မြေပြင်သတင်းရင်းက သိရပါတယ်။ ဘၣ်ဃးဝဲဒၣ်ဒီး ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲဒၣ် ထီၣ်မၤန့ၢ်တ့ၢ်ဝဲဒၣ်လဲခတောင်စခန်းလၢအအိၣ်ဖဲ ကညီကီၢ်စဲၣ်ပူၤ ရၤမတံဟီၣ်ကဝီၤ ဒီးပသ့ၣ်ညါဝဲဒၣ်လၢ အဝဲလဲခတောင်တၢ်လူၢ်အံၤန့ၣ် မီၤစိရိၤသုးဟဲကွံာ်လီၤဒီးဝဲဒၣ်ဒီး ကဘီယူၤမ့ၣ်ပိၢ်ခံဖျၢၣ်န့ၣ်လီၤ တဲဒၣ်မ့ၢ်နီၤ. ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် ဟီၣ်ကဝီၤပှၤအိၣ်ဖဲန့ၣ်သ့ၣ်တဖၣ်သ့ၣ်ညါဝဲန့ၣ်လီၤ. စစ်ကောင်စီတပ်ဟာ KNLA တော်လှန်ရေးအင်အားစုအဖွဲ့တွေ သိမ်းပိုက်စိုးမိုးထားတဲ့ လဲခတောင်စခန်းကုန်းကို ဇန်နဝါရီလ 16 ရက်နေ့က ညနေ 4 နာရီ မိနစ် 20 အချိန်မှာ Jet Fighter လေယာဉ်နဲ့ ဗုံးကြဲတိုက်ခိုက်ခဲ့တာဖြစ်ပြီး ထိခိုက်မှု မသိရသေးပါဘူး။ ဒီးဖဲတၢ်လီၢ်လၢအမ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA နီၤ အဝဲဒီး အဝဲသိၣ်မှံၤသုးပာ်ဖှိၣ်တဖၣ်န့ၣ်နီၤ ထီၣ်မၤန့ၢ်တ့ၢ်ဝဲဒၣ် ဒီးထီၣ်ဆီလီၤတ့ၢ်ဝဲအသးဖဲဟီၣ်ကဝီၤတၢ်လီၢ်လၢမၤန့ၢ်ဝဲဒၣ်လဲခတောင်တၢ်လူၢ်ဝဲအံၤန့ၣ်နီၤ ဖဲလါ January 16 သီ ဟါလီၤခီ 4 နၣ်ရံၣ် မံးနံး 20 နီၤ 2024 အဆၢကတီၢ်န့ၣ် မီၤစိရိၤသုး ဟဲကွံာ်လီၤဝဲဒၣ်ဒီးမ့ၣ်ပိၢ် ကဘီယူၤမ့ၣ်ပိၢ်န့ၣ်လီၤ. တၢ်ဘၣ်ဒိဘၣ်ထံးအီၤဒ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ်န့ၣ်လီၤ. ကွန်ဘရာစစ်ကြောင်း 1 စစ်ကြောင်းမှူးဖြစ်သူကတော့ စံးပေါက်နေလား လဲခတောင်ကို လာလာပြီး ကြဲနေတာလို့ သူ့ရဲ့ လူမှုကွန်ရက်မှာ ရေးထားသွားပါတယ်။ မ့မ့ၢ်လၢ Cobra သုးကျိၤတၢ သုးကျိၤခိၣ်လၢအမ့ၢ်ဝဲသုးခိၣ် အဝဲသုးခိၣ်စီၤကီၢ်မ့ၢ်နီၤ ပာ်ဖျါထီၣ်ဝဲဒၣ်လၢ တၢ်လီၢ်ဖဲန့ၣ်မ့ၢ်ဝဲဒၣ်လၢ သိအဝဲဖးထီၣ်လီၢ်တဲဝဲဒၣ် စံးပေါက်နေလားနီၤ အဝဲသိကျဲသိဟးထီၣ်လီၢ်ဖဲန့ၣ်လီၤ. အဝဲသ့ၣ်ဟဲတၢၤလီၤဝဲမ့ၣ်ပိၢ်ဖဲန့ၣ်မ့ၢ်နီၤ, မီၤစိရိၤသုးန့ၣ် ဟဲလီၤတၢၤလီၤဝဲမ့ၣ်ပိၢ်ဒီးကဘီယူၤဖဲန့ၣ်န့ၣ်လီၤ. အဝဲကွဲးဖျါစ့ၢ်ကီးလၢအဝဲ page အပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. အခြားသတင်းရင်းမြစ်တစ်ဦးကလည်း လက်ခတ်တောင် လေယာဉ်လာကြဲသွားတဲ့ နှစ်လုံး ပေါင် 500 ဗုံးလို့ သိရထားပါတယ်။ လၢပှၤဟံးတၢ်ကစီၣ်လၢအဂၤတဂၤ ပာ်ဖျါထီၣ်ဝဲစ့ၢ်ကီးလၢ တနံၤညါအံၤဒုး တၢ်ကွံာ်လီၤဝဲမ့ၣ်ပိၢ်ဒုး တဲဝဲဒၣ်မ့ၢ်လီၤ, မ့ၢ်ဝဲဒၣ်ဟဲတၢၤလီၤဝဲခံဖျၢၣ် မ့ၢ်ဝဲဒၣ်မ့ၣ်ပိၢ်တဖျၢၣ်လၢအတယၢၢ်အိၣ်ဝဲဒၣ်အ ပေါင် 500 ဒီးဟဲကွံာ်လီၤဝဲဒၣ်န့ၣ်လီၤ. တဲဝဲဒၣ် လၢယိၤကီၢ်တပၤန့ၣ် ပှၤဒိကၠိတၢ်ဂီၤတအိၣ်မး ဒီပုၢ်ဒီဝဲၢ်တၢ်ခါမ့ၢ်နီၤ. လက်ခတ်တောင်စခန်းကုန်းဟာ စစ်ရေးဗျူဟာအရ အရေးပါလာသလို စစ်ကောင်စီတပ်စွဲထားတဲ့ စခန်းကုန်းနေရာဖြစ်ပြီး အဲဒီစခန်းကုန်းကို ပြီးခဲ့တဲ့ ဇူလိုင်လအတွင်း 2023 ခုနှစ်က KNLA တပ်မဟာ 6 တော်လှန်ရေးအင်အားစုတပ်ဖွဲ့တွေက ဝင်ရောက်တိုက်ခိုက်သိမ်းပိုက်နိုင်ခဲ့ဖြစ်ပါတယ်။ လက်ခတ်တောင်တၢ်လူၢ်ဝဲအံၤန့ၣ် မ့ၢ်ဝဲဒၣ်စခန်းတဖျၢၣ်လၢအရ့ဒိၣ်ဝဲလၢသုးမီၤစိရိၤသ့ၣ်တဖၣ် ဒုးယၤရဲၣ်ကျဲၤအဂီၢ် မ့ၢ်တၢ်ကါဒိၣ်ဖးဒိၣ်အဃိန့ၣ် ဖဲအပူၤကွံာ် 2023 နီၤ လါယူၤလံအဆၢကတီၢ်န့ၣ် KNLA သုးက့ဃုဒီးသုးမုၢ်သုးပာ်ဖှိၣ်သ့ၣ်တဖၣ်ထီၣ်မၤန့ၢ်ဝဲဒၣ် အဝဲစခန်းဝဲအံၤန့ၣ်လီၤ တဲဝဲဒၣ်နီၤ. ဒီးလက်ခတ်တောင်စခန်းကုန်းကို လက်လွှတ်ဆုံးရှုံးခဲ့ရတဲ့ စစ်ကောင်စီတပ်ဟာ မကြာခဏဆိုသလို လေယာဉ်နဲ့ ဗုံးကြဲတိုက်ခိုက်တာတွေ လုပ်ဆောင်နေခဲ့တဲ့အတွက် စခန်းကုန်းပေါ်မှာရှိတဲ့ ဘာသာရေးအဆောက်အဦးနဲ့ ဘုရားစေတီတွေ ထိခိုက်ပျက်စီးသွားခဲ့တယ်လို့ သိရပါတယ်။ ဒ်န့ၣ်အသိးစ့ၢ်ကီး သုးမီၤစိရိၤလၢအဘၣ်ပျၢ်စုပျၢ်ပျၢ်ခီၣ်က့ၤဒီး ဘၣ်ပာ်တ့ၢ်က့ၤဝဲဒၣ်လက်ခတ်တောင်တၢ်လူၢ်ဝဲအံၤန့ၣ် လၢတၢ်သးတမံဘူၣ်ဘၣ်အဖီခိၣ်န့ၣ် မီၤစိရိၤသုးသ့ၣ်တဖၣ်အဘျီတဖၣ်အဘျီ အဝဲသ့ၣ်ဟဲဒုးဝဲ ဟဲထီၣ်ဝဲ ဟဲကွံာ်လီၤဝဲဒီးမ့ၣ်ပိၢ် ဟဲခးလီၤတၢ် ဟဲတၢၤလီၤဒီးကဘီယူၤ ဘၣ်ဆၣ်သနာ်က့ ဘၣ်ဟးဂီၤဝဲဒၣ် လက်ခတ်တောင်အဖီခိၣ် တၢ်ဘူၣ်တၢ်ဘါအလီၢ်အကျဲလၢတၢ်သူၣ်ထီၣ်ဘှီထီၣ်တ့ၢ်ပာ်ဝဲသ့ၣ်တဖၣ်မ့ၢ်ဂ့ၤ လၢကမျၢၢ်သ့ၣ်တဖၣ်ဘှီပာ်ဝဲမ့ၢ်ဂ့ၤ တကးဘၣ်အမဲာ်ညါန့ၣ် ဘၣ်ဟးဂီၤဝဲ တၢ်ဘူၣ်တၢ်ဘါဃိၣ် တၢ်သူၣ်ထီၣ်ဃိၣ်သ့ၣ်တဖၣ်ဟးဂီၤဝဲဒၣ်အဂ့ၢ်အိၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်လက်ခတ်တောင်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒီးဝဲဒၣ်ဘၣ်ဃးလၢ သုးက့ဃုတၢ်ဂ့ၢ်နီၤ ပာ်ဖျါထီၣ်ဝဲဒၣ်ဝဲဒ်လဲၣ်န့ၣ် ကွဲးဒၣ်ဒ်တၢ်ကစီၣ်ခံခါတခါ, တၢ်ကစီၣ်ခံခါတခါန့ၣ် KNLA, KNDO, SO, PDF နဲ့ အဝဲ MSRF တို့ မွန်ပြည်နယ်တောင်ပိုင်းဒေသတွေ စစ်ဆင်ရေးအရှိန်မြင့်မှာဖြစ်လို့ အသွားအလာသတိထားကြဖို့ တိုက်တွန်းခဲ့ပါသည်။ ရေး ဇန်နဝါရီလ 17 ရက်နီၤ. တၢ်ကစီၣ်ဝဲန့ၣ် ဟဲဝဲဒၣ်လၢတလၢၤကီၢ်စဲၣ်ယ့တကပၤ ပာ်ဖျါထီၣ်ဝဲဒၣ်ဒ်အံၤနီၤ. အဝဲ ပသ့ၣ်ညါဝဲလၢ KNU KNLA သုးက့ဃုဒီးသုးမုၢ်သုးပာ်ဖှိၣ်သ့ၣ်တဖၣ်မ့ၢ်နီၤ ခီပညီန့ၣ် မ့ၢ်ဝဲဒၣ် KNLA, KNDO ဒီး SOF ဒီးပသ့ၣ်ညါဝဲဒၣ်လၢ PDF ဒီး MSRF မ့ၢ်နီၤ. အဝဲသ့ၣ်န့ၣ် တလၢၤသုးပာ် အဝဲသ့ၣ်ဟ့ၣ်ပလီၢ်ဝဲဒၣ်ထံဖိကီၢ်ဖိကမျၢၢ်လၢ 2024 ခါလၢကဟဲန့ၣ် တၢ်ဒုးကဆူၣ်န့ၢ်န့ၣ်အလီၢ်တဖၣ်အဃိ လၢတၢ်လဲၤတၢ်က့ၤအဖီခိၣ်န့ၣ် မ်ကမျၢၢ်တဖၣ်ကပလီၢ်သးလၢတၢ်လဲၤတၢ်က့ၤအဖီခိၣ်တက့ၢ်မ့ၢ်နီၤ. မွန်ပြည်နယ်တောင်ပိုင်းဒေသမှာ မကြာမီကာလအတွင်း စစ်ဆင်ရေးတွေ အရှိန်မြှင့်တင်သွားမှာဖြစ်တဲ့အတွက် ပြည်သူတွေအနေနဲ့ အသွားအလာသတိထားကြဖို့ ဒေသအခြေစိုက်တော်လှန်ရေးအင်အားစုတွေက တိုက်တွန်းလိုက်ပါတယ်။ လၢတလၢၤကီၢ်စဲၣ်ကလံၤစိးတကပၤအံၤန့ၣ် တယံာ်လၢၤဘၣ်န့ၣ် တၢ်ဒုးအမဲာ်သၣ်ကဒိၣ်ထီၣ် အကတဟီၣ်ကလဲၢ်ထီၣ်ကဒီးအသီဒိၣ်န့ၢ်ဒံးအလီၢ်အဃိ လၢတၢ်ဂ့ၢ်ဝဲအံၤန့ၣ် ကမျၢၢ်ထံဖိကီၢ်ဖိလၢအလဲၤတၢ်က့ၤတၢ်သ့ၣ်တဖၣ်မ့ၢ်ဂ့ၤန့ၣ် မ်ကအိၣ်ဒီးတၢ်ပလီၢ်ပဒီနီၤ. ဘၣ်ဃးတၢ်ဂ့ၢ်ဝဲအံၤ ပှၤဖီၣ်စုကဝဲၤနီၤ ပၢၢ်ဆၢတၢ်လၢပသ့ၣ်ညါဝဲဒၣ် လၢအဝဲသ့ၣ် အိၣ်ဆီလီၤသးဖဲဟီၣ်ကဝီၤသ့ၣ်တဖၣ်န့ၣ် လၢဟ့ၣ်ပလီၢ်တ့ၢ်ပာ်ဝဲဒၣ်ကမျၢၢ်နီၤ ဒုးပလီၢ်ဝဲဒၣ်ကမျၢၢ်န့ၣ်လီၤ. အဲ့ဒီကြေညာချက်နဲ့အတူ မကြာမီကာလအတွင်း မွန်ပြည်နယ် ရေး၊ သဖြူဇရပ်နဲ့ မုဒုံအပါအဝင် မော်လမြိုင်မြို့နယ်တို့မှာလည်း စစ်ဆင်ရေးအရှိန်မြင့်တိုး တိုက်ခိုက်မှုတွေ လုပ်ဆောင်သွားမယ်လို့ တော်လှန်ရေးအင်အားစု ပူးပေါင်းတပ်ဖွဲ့တွေက ပြောဆိုပါတယ်။ ပှၤတၢ်ပၢၢ်ဆၢသုးပာ်ဖှိၣ်လၢဟူးဂဲၤဖဲသုးက့တၢလၢအအိၣ်ဝဲလၢ KNU KNLA စုဒုၣ်စုတီၤဖီလာ်ပာ်ဖှိၣ်ဃုာ်သးသ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီး ဘၣ်ဃးတၢ်ဂ့ၢ်ဝဲအံၤန့ၣ် တယံာ်လၢၤဘၣ်န့ၣ် ဘၣ်ဃးဝဲဒၣ်လၢ အဝဲ တလၢၤကီၢ်စဲၣ်အပူၤဒ်အမ့ၢ်ဝဲဒၣ် ရေး၊ သဖြူဇရပ် ဒီးမုဒုံ မော်လမြိုင် ဝ့ၢ်သ့ၣ်တဖၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်ခဲလၢာ်ခဲဆ့န့ၣ် တဲဝဲဒၣ်မ့ၢ်နီၤ တၢ်ဒုးကဆူၣ်ထီၣ်ဝဲတုၤဒၣ်လဲာ်လၢ တၢ်ကထီၣ်ဟံးန့ၢ်ဃုာ်ဒီးဝ့ၢ်သ့ၣ်တဖၣ်တၢ်ဒုးခဲလၢာ်န့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်တဖၣ်ဟ့ၣ်ပလီၢ်ပာ်ဝဲန့ၣ်လီၤ. မွန်ပြည်တော်လှန်ရေး မွန်ပြည်တော်လှန်ရေး MSRF ပြောရေးဆိုခွင့်ရှိသူ နိုင်နဂါး ကဒီး 2024 ခုနှစ်တွင် တော်လှန်ရေးအင်အားစု ပူးပေါင်းတပ်ဖွဲ့တွေရဲ့ ဟန်ချက်စစ်ဆင်ရေးတွေကို အရင်ထက် ပိုမိုလုပ်ဆောင်သွားမယ်လို့ အဝဲ သံလွင်တိုင်းသတင်းမှာလည်း သူက ပြောဆိုခဲ့ပါတယ်။ အဝဲဟံးအဝဲဒုးသ့ၣ်ညါစ့ၢ်ကီးဝဲဒၣ်လၢသံလွံၢ်တိုင်းအတၢ်ကစီၣ်ပူၤစ့ၢ်ကီးနီၤ ပာ်ဖျါထီၣ်ဝဲဖဲန့ၣ် ဘၣ်ဃးဝဲဒၣ်လၢအဝဲဒၣ်တလၢၤ အဝဲပှၤတၢ်ပၢၢ်ဆၢသုးမ့ၢ်နီၤ မွန်ပြည်တော်လှန်ရေး တလၢၤကီၢ်ပှၤတၢ်ပၢၢ်ဆၢအဖွဲ့လၢမ့ၢ် SMRF တလၢၤသုးတဖၣ်န့ၣ်နီၤ အဝဲအပှၤကတိၤတၢ်ပၢလၢအမ့ၢ်ဝဲဒၣ်ကိးဒၣ်လၢ နါနဂါမ့ၢ် အမံၤလၢနါနဂါမ့ၢ်နီၤ ဖဲ 2024 အံၤန့ၣ် တဲဝဲအတီၢ်ပူၤအံၤန့ၣ်နီၤ ဘၣ်ဃးဝဲလၢဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် ပှၤတၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ်အံၤန့ၣ် ကဒုးအိၣ်ထီၣ်ဝဲဒုးယၤရဲၣ်ကျဲၤလၢကဆူၣ်ဒိၣ်န့ၢ်ဝဲဒၣ် ဒ်လၢအပူၤကွံာ်ခါလၢကဟဲသ့ၣ်တဖၣ်န့ၣ်နီၤ ကစးထီၣ်ဝဲဒၣ်န့ၣ်လီၤ. စစ်ဆင်ရေးတွေ အရှိန်မြင့်တက်လာမှာဖြစ်လို့ ပြည်သူတွေအနေနဲ့ စစ်ကောင်စီတပ်စခန်းတွေအနီးနား သွားလာနေထိုင်တာတွေမလုပ်ဖို့၊ မလိုအပ်ဘဲ ခရီးသွားလာတွေမလုပ်ဖို့၊ မဖြစ်မနေ သွားလာနေထိုင်ရင်ပါကလည်း စစ်ရေးသတင်း နားထောင်ဖို့နဲ့ ဗုံးခိုကျင်းတွေ တူးဖော်ထားကြဖို့ တိုက်တွန်းပါတယ်။ ဒ်န့ၣ်အသိးစ့ၢ်ကီး ခီဖျိလၢဒုးယၤရဲၣ်ကျဲၤတဘျီဝဲအံၤန့ၣ် တၢ်ဒုးဒုးကဆူၣ်ထီၣ်လီၤတံၢ်လီၤ တယံာ်လၢၤဘၣ် ဖဲလၢ 2024 ခီလီၤတီၢ်ပူၤအံၤလီၤန့ၣ် တၢ်ဒုးကစးထီၣ်ဒိၣ်ဒိၣ်မုၢ်မုၢ်အဃိ ဘၣ်ဃးတၢ်ဒုးဝဲအံၤန့ၣ် တၢ်ဟ့ၣ်ပလီၢ်စ့ၢ်ကီးထံဖိကီၢ်ဖိဒ်အံၤနီၤ လၢအဝဲတၢ်လီၢ်ဟီၣ်ကဝီၤလၢပကိးထီၣ်မုၣ်ကီၤဝ့ၢ်သ့ၣ်တဖၣ်မ့ၢ်နီၤ ခီပညီသုးက့ဃုဒီးတလၢၤကီၢ်စဲၣ်ဆၢတဖၣ်ခဲလၢာ်န့ၣ် တဲပလီၢ်ဝဲဒၣ်ဒ်အံၤမ့ၢ်နီၤ လၢတၢ်လဲၤတၢ်က့ၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ အဝဲတၢ်လဲၤတၢ်က့ၤအဖီခိၣ်န့ၣ် သုကဘၣ်ဒိးထံဒိးနၤ မ့တမ့ၢ်ဒီးသုးမီၤစိရိၤတၢ်လီၢ်ဟီၣ်ကဝီၤတၢ်လီၢ်သ့ၣ်တဖၣ် လၢအဘူးဒီးသုးမီၤစိရိၤတၢ်လီၢ်လၢအကလုၢ်သ့ၣ်တဖၣ်တဘၣ်လဲၤမၤဘူးတဂ့ၤ ဒီး တၢ်ရ့မ့ၢ်တဒိၣ်လၢတၢ်လဲၤတၢ်က့ၤဖီခိၣ်ဘၣ်န့ၣ် လ့ၣ်လိၤတဂ့ၤ ဒီးတၢ်မ့ၢ်တသ့တဘၣ်လၢကဘၣ်လ့ၣ်လိၤဘၣ် တသ့တဘၣ်လၢကဘၣ်လဲၤဘၣ်နီၤ တၢ်ဂ့ၢ်မ့ၢ်ကဲအဂ့ၢ်ဂီၤအူအီၤဒုန့ၣ် ဒိးထံဒိးနၤဘၣ်ဃးလၢ တၢ်ဒုးတၢ်ယၤတၢ်အိၣ်သးဒီး လဲၤသ့ ဘၣ်ဆၣ်သနာ်က့ တဲဝဲဒၣ်မ့ၢ်နီၤ အဝဲလၢကမျၢၢ်သ့ၣ်တဖၣ်န့ၣ် မ်သုကခူၣ်ပာ်တၢ်ပူၤလၢ တၢ်ဒီသဒၢတၢ်အိၣ်ခူသူၣ်အလီၢ်ကိးဂၤဒဲးန့ၣ် ဟ့ၣ်ပလီၢ်ပာ်ဝဲန့ၣ်လီၤ. ရေးမြို့နယ်တောင်ပိုင်းမှာ စစ်ရေးလှုပ်ရှားနေတဲ့ ရေးဘီလူးအဖွဲ့ကလည်း အခုရက်ပိုင်းအတွင်း ဒေသခံပြည်သူတွေအနေနဲ့ အသွားအလာသတိပြုကြဖို့ ဇန်နဝါရီလ 15 ရက် 2024 မှာ သတိပေးကြေညာချက် ထုတ်ပြန်ထားပါတယ်။ ဒ်န့ၣ်အသိးစ့ၢ်ကီး ပှၤတၢ်ပၢၢ်ဆၢဖိသုးဖိကရၢတဖုလၢအဝဲဟူးဂဲၤဝဲဒၣ်လၢ အဝဲဒၣ် ရေးဟီၣ်ကဝီၤလၢအမ့ၢ်ဝဲ ရေးဘီလူးအဖွဲ့န့ၣ်မ့ၢ်နီၤ ပှၤတဖုန့ၣ်မံၤဒိၣ်အံၤမ့ၢ်နီၤ အဝဲသ့ၣ်ဟ့ၣ် sorry အဝဲသ့ၣ်ဟ့ၣ်ပလီၢ်ပာ်စၢၤကမျၢၢ်ထံဖိကီၢ်ဖိစ့ၢ်ကီး ဖဲလါ January 10 ရက်သီ 2024 န့ၣ် မ်ကဟးထီၣ်ဟးလီၤဒီးကပလီၢ်သူၣ်ပလီၢ်သးလၢတၢ်လဲၤတၢ်က့ၤအဖီခိၣ်တက့ၢ်နီၤ. ရေးဘီလူးအဖွဲ့ဟာ ဇန်နဝါရီ 16 ရက်နေ့မှာ ရေးမြို့နယ် ကျောက်ရွာအခြေစိုက် စစ်ကောင်စီ ခမရ 591 တပ်ကို လက်နက်ကြီးနဲ့ သွားရောက်တိုက်ခိုက်ခဲ့ထားပါတယ်။ ဒ်န့ၣ်အသိးစ့ၢ်ကီး ရေးဘီလူးအဖွဲ့နာ်က့ ဖဲလါ January 16 သီ 2024 မ့ၢ်နီၤ လၢကညီကီၢ်တပၤမဟါဂၤန့ၣ် 2024 လါ 16 သီနံၤန့ၣ်နီၤ ဖဲသုးမီၤစိရိၤလၢအိၣ်ဆီလီၤသးဖဲအဝဲရေးကီၢ်ဟီၣ်ကဝီၤလၢအမ့ၢ်ဝဲဒၣ်နီၤ အကိးဒၣ်လၢ နါကၠီယွၤ အဝဲသုးမီၤစိရိၤသုးကလၢၤ လၢအမ့ၢ်ဝဲသုးမီၤစိရိၤ ခမရ 591 အသုးရ့ၣ်စခန်းန့ၣ် အသ့ၣ်လဲၤခးဝဲဒီးကျိဖးဒိၣ်စ့ၢ်ကီးန့ၣ်လီၤ. တော်လှန်ရေးအင်အားစုတွေရဲ့ စစ်ဆင်ရေးအရှိန်မြင့်မယ်ဆိုတဲ့ သတင်းတွေကြောင့် စစ်ကောင်စီတပ်ကလည်း ခံစစ်တွေပြင်ဆင်တာ ခံစစ်တွေပြင်ဆင်တာ ကင်းပုန်းဝပ်တာ လုံခြုံရေးတိုးမြှင့်တာနဲ့ တိုက်တွန်းမှာ စစ်ဆင်ရေးတွေအတွက် တော်လှန်ထားတယ်လို့ တပ်တွင်းသတင်းရင်းမြစ်တွေရဲ့ ပြောဆိုချက်တွေအရ သိရပါတယ်။ ဒ်န့ၣ်အသိးစ့ၢ်ကီးလီၤ သုးမီၤစိရိၤနာ်က့သ့ၣ်ညါဝဲလံ လၢပှၤကဟဲမၤတဝီညါဒုး လီၤတံၢ်လီၤန့ၣ် အဝဲသ့ၣ်နာ်က့သ့ၣ်ဂုာ်ကျဲးစၢး ဆီဂ့ၤထီၣ်တၢ်လီၢ်တၢ်ကျဲ ထီအါထီၣ်သုး ဒီးဟံးအါထီၣ်တၢ်ဘံၣ်တၢ်ဘၢ လူၤဆီလီၤအါထီၣ်သုးတၢ်ဘံၣ်တၢ်ဘၢလၢကျဲမ့ၢ်ဂ့ၤ, ဒီးအဝဲသ့ၣ်နာ်က့သ့ၣ်ဂ့ၤန့ၣ် အဝဲလၢသုးကလၢၤပူၤခဲလၢာ်ခဲဆ့န့ၣ် ဘိးဘၣ်ရၤလီၤဝဲစ့ၢ်ကီးလီၤ မီၤစိရိၤနာ်က့မ့ၢ်နီၤ, လၢခဲအံၤဆၢကတီၢ်ခဲအံၤနီၤ ပှၤမ့ၢ်ဟဲဒုးဝဲန့ၣ် ပကဂုာ်ကျဲးစၢးတြီဆၢလၢအဂ့ၤကတၢၢ်ဒီး ပကခံစစ်လၢအဂ့ၤကတၢၢ်န့ၣ် အဝဲသ့ၣ်နာ်က့ ကတဲာ်ကတီၤသးတဲာ်တဲာ်ဖျုးဖျုးစ့ၢ်ကီးလီၤ မီၤစိရိၤနာ်က့မ့ၢ်နီၤ. မွန်ပြည်နယ်တောင်ပိုင်းအခြေစိုက် တော်လှန်ရေးအင်အားစုပူးပေါင်းတပ်ဖွဲ့တွေက ပြီးခဲ့တဲ့ 2023 ခုနှစ်အတွင်း စစ်ကောင်စီတပ်နဲ့ နှစ်ဖက်တိုက်ပွဲပေါင်း အကြိမ် 50 ထက်မနည်း ဖြစ်ပွားထားပြီး တိုက်ပွဲတွေအတွင်း စစ်ကောင်စီတပ်ဖွဲ့ဝင် 100 နီးပါး သေဆုံးထားတယ်လို့ ထုတ်ပြန်ချက်တွေအရ သိရပါတယ်။ ဖဲအပူၤကွံာ်မ့ၢ်နီၤ အဘၣ်ဃးဝဲလၢ အတလၢၤကီၢ်စဲၣ်ကလံၤစိးတကပၤအံၤန့ၣ်နီၤ ပှၤတၢ်ပၢၢ်ဆၢဖိသုးပာ်ဖှိၣ်သ့ၣ်တဖၣ်ဒီးနီၤ ဖဲအပူၤကွံာ် 2023 နံၣ် ဆၢကတီၢ်န့ၣ် တၢ်ဒုးဖးဒိၣ်ကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် အဘျီ 50, လၢတၢ်ဒုးအဘျီ 50 အတီၢ်ပူၤန့ၣ် သုးမီၤစိရိၤတကပၤန့ၣ်နီၤ သံဝဲဒၣ်ထီၣ်ဘးဝဲအဂၤ 100 ဃၣ်ဃၣ်န့ၣ် ဘၣ်ဃးတၢ်ဂ့ၢ်ဝံၤန့ၣ် အဝဲသ့ၣ်ပာ်ဖျါတ့ၢ်ဝဲစ့ၢ်ကီးန့ၣ်လီၤ. အဝဲန့ၣ် 2023 ဝံၤလၢ 2024 တခါလၢကဟဲအီၤဒ်န့ၣ် အဝဲဒိးသန့ၤအသးလၢပှၤလၢကဟူးဂဲၤသ့ၣ်တဖၣ်လီၤမ့ၢ်နီၤ. ဒ်အံၤဒ်လၢအဝဲသုးမုၢ်ဒိၣ်မ့ၢ်ဂ့ၤ ပှၤလၢဟူးဂဲၤဃုာ်ဒီး အဝဲ ပကညီတၢ်ပၢၢ်ဆၢသုးသ့ၣ်တဖၣ်ဒီး ပကဆၢမုၢ်လၢ်လၢတၢ်သ့တၢ်ဘၣ်လၢအိၣ်ဒီးပှၤလၢပကတဲလၢပတၢ်စူၢ်တၢ်နာ်ဖီခိၣ်မ့ၢ်ဂ့ၤမ့ၢ်နီၤ. အဝဲပှၤလၢအဲၣ်ဘၣ်ဝဲဒၣ်သုးမုၢ်ဒိၣ်လၢဟူးဂဲၤဒုးတၢ်သ့ၣ်တဖၣ်မ့ၢ်နီၤ. အဂီၢ်န့ၣ်ဒီး အဝဲန့ၣ် လၢသုတၢ်စူၢ်တၢ်နာ်ဖီခိၣ်န့ၣ်လီၤ. အဃိန့ၣ် တၢ်ကစီၣ်ဝဲန့ၣ် မ့ၢ်ဒၣ်ခံခါတခါလၢတၢ်ဟ့ၣ်ပလီၢ်ထံဖိကီၢ်ဖိကမျၢၢ် ဘၣ်ဃးလၢသုးက့ဃုကစးထီၣ်ကဒီးဝဲဒၣ်လီၤမ့ၢ်နီၤ. တၢ်ဒုးလၢဒုးလၢဆူမဲာ်ညါအဂီၢ် ရၤလီၤဘိးဘၣ်ဝဲလံ ခံခီခံကပၤလၢဒုးသ့ၣ်ညါလံနီၤ နၤယဲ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 လီၤနီၤ. အဝဲန့ၣ်အီၤဒုးဒီး ပတဲပၠးဝဲဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးတၢ်ကစီၣ်လၢဘၣ်ထွဲဘၣ်ဃးဝဲလၢသုးက့တၢ တၢ်အိၣ်သးလၢကမျၢၢ်သ့ၣ်တဖၣ်ဘၣ်သဂၢၢ်ဝဲဒၣ်ဒီး တၢ်ဆါတခါလၢအကဲဝဲဒၣ်တၢ်ဘ့ၣ်သးဒီးကိၣ်အူနီၤ. ခီပညီန့ၣ် ဘ့ၣ်သးယ့ကိၣ်အူယ့မ့ၢ်နီၤ. တၢ်ဂီၤန့ၣ်မ့ၢ်ယပာ်လီၤကကြီ ယပာ်လီၤမ့ၢ်ကြီ ယကပာ်န့ၣ် ဒီပုၢ်ဒီဝဲၢ် သုကထံၣ်လီၤဘၣ်ဒီးတၢ်ကစီၣ်န့ၣ် ဟးထီၣ်ဝဲဒၣ်လၢ အဝဲဒၣ် KIC ဝံၤန့ၣ် အိၣ်စ့ၢ်ကီး KIC ပာ်လီၤဝဲဒၣ်အိၣ်မ့ၢ်နီၤ. အတၢ်န့ၣ်လီၤဂာ်ဒ်သိးသမၢဖိတမံၤယ့ဘၣ်, လီၤဂာ်တၢ်ထီၣ်ထါတမံၤယ့ဘၣ်မ့ၢ်နီၤ. တၢ်ဆါတခါန့ၣ် အဂ့ၢ်အကျိၤန့ၣ် ဟဲကဲထီၣ်သးဒ်လဲၣ်အီၤဒ်န့ၣ် ပကတဲဘၣ်ဒီပုၢ်ဒီဝဲၢ်မ့ၢ်နီၤ. ဝဲတၢ်အံၤ အပူထီၣ်သးဒီဒူၣ်ဒီထၢလံမ့ၢ် ပှၤယကွဲး ဟးကွဲးကွဲးကွဲးလီၤဒီး မ့ၢ်အိၣ်ဖဲလဲၣ်တယာ်တဘၣ်လၢၤဒီပုၢ်ဒီဝဲၢ်. ပကလဲၤတၢ်ဂ့ၢ်တၢ်ကျိၤမ့ၢ်နီၤ. တၢ်တကဘျံးတကဘျံးဘျဲၣ်ယံနီၤ တၢ်ဂ့ၢ်တၢ်ကျိၤအီၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ဟဲကဲထီၣ်သးဒ်လဲၣ်. အဝဲတၢ်ဂ့ၢ်န့ၣ် ဟဲကဲထီၣ်သးဒ်အံၤနီၤ ကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ်နီၤ အဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢပသ့ၣ်ညါဒူသထူၣ်ကီၢ်ရ့ၣ်သုးက့တၢနီၤ တၢ်ဘၣ်သဂၢၢ်ဝဲဒၣ်ဒီးတၢ်ဘ့ၣ်သးကိၣ်အူတၢ်ဆါမ့ၢ်နီၤ. ခီပညီန့ၣ် အဝဲယံာ်ပျါယီၤဂာ်ပယီၤတဲဝဲနီၤ ဘ့ၣ်လးတၢ်ဆါတခါ လၢကဲထီၣ်သးခဲအံၤ သးတသးယဲကိၣ်အူယဲ ဒီးထံယွၤဝဲဒၣ်မ့ၢ်နီၤ. ဒူသထူၣ်ကီၢ်ရ့ၣ်အပူၤ ကီၢ်ဆၣ်တၢ်လီၢ်ဒီး တဝဲဒၣ်ဒူသဝီအါဖျၢၣ်တၢ်လီၢ်အါတီၤတကးဘၣ်တုၤလၢဝ့ၢ်ပူၤဒၣ်လဲာ် လၢတၢ်တသီခံသီအတီၢ်ပူၤအံၤန့ၣ် အဝဲတတူၢ်ကလာ်ပူၤအံၤန့ၣ် တၢ်ဘ့ၣ်သးတၢ်ဆါအါထီၣ်ဝဲ တတူၢ်ကလာ်ရုရုန့ၣ်လီၤ. တၢ်ကူစါယါဘျါ ဘၣ်ဆၣ်သနာ်က့ လၢကဘျါဝဲအဂီၢ် ညီညီန့ၣ် တညီဝဲဘၣ် တၢ်ဆၢကတီၢ်ယံာ်ဝဲန့ၣ်လီၤ. တၢ်ဆါတၢ်အဝဲတဘျါဝဲဒၣ်ချ့ချ့ဘၣ်န့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ပှၤလၢအတူၢ်ဘၣ်တၢ်ဆါတဖၣ်နီၤ အနီၢ်ကစၢ်ဒီတဂၤန့ၣ် တဲဝဲဒ်အံၤ, ဒီးအဝဲကိၣ်အူဝဲလီၤ. တဲဝဲဒၣ်ဒ်အံၤ, အဝဲဒီတဂၤန့ၣ်ဒီး တဲဝဲဒၣ်နဘ့ၣ်န့ၣ်ကိၣ်အူဝဲ ဒီးသးဝဲ တဲဝဲဒၣ်သးဝဲဒိၣ်မးန့ၣ်လီၤ. ဒီးဟဲကဖိထီၣ်ပၠးဝဲ လၢဘ့ၣ်လိၤတဖျၢၣ်ဝံၤတဖျၢၣ်လီၤ. တုၤမ့ၢ်ကဖိထီၣ်အထံတဖၣ်မ့ၢ်ယွၤဒီး ဘၣ်သဂၢၢ် ဘၣ်ဂၤလီၤသးဒီး အဝဲဘ့ၣ်လၢအဂၤသ့ဝဲဒၣ် လၢတဘိယူၢ်ဃီချ့တဒ်န့ၣ်လီၤ. ခီပညီန့ၣ် အဝဲဘၣ်ဂၤလီၤသးန့ၣ် ခီပညီ အဝဲမ့ၢ်ပိၢ်ဖးတဖျၢၣ် အထံမ့ၢ်ယွၤလၢနဘ့ၣ်လံဒီး အဝဲဖျါထီၣ်တဖျၢၣ်ဒီးဒ်န့ၣ်မ့ၢ်နီၤ. ချ့မး တဲဝဲဒၣ်န့ၣ်လီၤ. တုၤမ့ၢ်ကဖိထီၣ်န့ၣ် အထံတဖၣ်ယွၤဒီး ဘၣ်ကူဘၣ်ဂၤ တၢ်ဘၣ်ဂၤတၢ်ချ့တဒ်န့ၣ်မးလီၤ. ဒီးလၢတၢ်ဆါဟံၣ်န့ၣ် တဲဝဲဒၣ်မ့ၢ်နီၤ, လၢတၢ်ဆါဟံၣ်န့ၣ် သရၣ်ဒုးဟ့ၣ်လီၤပှၤကသံၣ်အီ ကသံၣ်တဖၣ်ဘၣ်ဆၣ်သနာ်က့နီၤ, အဝဲတလီၤကယၤဝဲဒၣ်ညီညီဘၣ်နီၤ. လၢတၢ်ဆါဟံၣ်န့ၣ် ကသံၣ်သရၣ်န့ၣ် ဟ့ၣ်ဒီးကသံၣ်ဘၣ်ဆၣ်သနာ်က့န့ၣ် တလီၤကယၤဘၣ်နီၤ. သဝီဖိလၢတူၢ်ဘၣ်တၢ်ဆါအပိာ်မုၣ်တဂၤအကျါစ့ၢ်ကီး ပာ်ဖျါထီၣ်ဝဲဒၣ်ဒ်အံၤမ့ၢ်နီၤ, စးထီၣ်အသးသီသီဒုး နဘ့ၣ်န့ၣ်သး တဲဝဲဒၣ်မ့ၢ်နီၤ. နဘ့ၣ်န့ၣ်သးထီၣ်ဒီတဂၤလၢာ်လီၤ. သးထီၣ်တစဲးတစဲးတစဲးဝံၤဒီး တုၤမ့ၢ်အသးဝံၤဒီး အဟဲကဖိလိထီၣ် တဲဝဲဒၣ်. ဟဲကဖိလိထီၣ်ဝံၤန့ၣ်နီၤ, ဟဲကဖိလိထီၣ်ဝံၤဒီး တဲဝဲဒၣ်အထံသ့ၣ်တဖၣ်ထီၣ်နီၤ, တဖျၢၣ်တဖျၢၣ်ဒ်သိးနီၤ ပှၤဘၣ်မ့ၣ်အူ တဲဝဲဒၣ်. ထံတဖၣ်န့ၣ် ယွၤလီၤ, ယွၤလီၤဝဲဒ်သိးပှၤဘၣ်မ့ၣ်အူအသိးနီၤ တဲဝဲဒၣ်. ဒ်သိးပှၤဘၣ်မ့ၣ်အူအသိးနီၤ ပိၢ်ဖးထီၣ်ထံယွၤလီၤ, ထံယွၤလီၤဘၣ်ဝဲ နဘ့ၣ်လၢအဂၤဘၣ်ဆၣ်သနာ်က့ ကူဝဲဒၣ်ချ့မးလီၤ တဲဝဲဒၣ်. ဖဲအထံတဖၣ်မ့ၢ်ဘၣ်ပှၤအဂၤတဂၤဒၣ်လဲာ်န့ၣ် ကူဃုာ်ဝဲဒၣ်ချ့တဒံးခဲလၢာ်န့ၣ်လီၤ. ခီပညီန့ၣ် အထံအပိၢ်ဖးထီၣ်နီၤ နဘ့ၣ်အဝဲတၢ်ပူၤလီၢ်န့ၣ် ပိၢ်ဖးထီၣ်မ့ၢ်ဝံၤန့ၣ် မ့ၢ်ဘၣ်ဒီးလၢပှၤအဂၤတဂၤဒီးန့ၣ် တဲဝဲဒၣ် အဝဲလဲၤပတဲဒိပှၤမ့ၢ်လဲၤထီၣ်ဘၣ်ဒီးပှၤဘ့ၣ်န့ၣ် အဝဲကူဃုာ်ဒီးပှၤအဂၤတဂၤလီၤ တဲဝဲ. တၢ်တခါအံၤလီၤပျံၤမးနီၤ. အဝဲတဲဝဲဒၣ်ဒ်န့ၣ်မ့ၢ်နီၤ အဝဲန့ၣ် ကူဃုာ်ဝဲဒၣ်ဒီးပှၤအဂၤတဂၤန့ၣ် ချ့တဒံးမးလီၤ. ဒီးလၢတၢ်န့ၣ်အဃိနီၤ ကသံၣ်သရၣ်တဖၣ်ဟ့ၣ်ပလီၢ်ဝဲလၢ မ့ၢ်လုၢ်ထံန့ၣ် တဘၣ်လုၢ်ဒီးစးပၠၣ်တဂ့ၤနီၤ. အဝဲန့ၣ်မ့ၢ်လီၤ တၢ်လၢပှၤလိာ်သးန့ၣ် အါတက့ၢ်ပှၤလၢဘ့ၣ်သးကုသးမုာ်န့ၣ် နလုၢ်နါစိၤဒီးစးပၠၣ်နၢမူတဘူၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ အဝဲဂုၤထီၣ်ချ့မး. တၢ်လၢစးပၠၣ်နၢမူန့ၣ် ဘၣ်တၢ်သ့အီၤလၢညၣ်သိအိၣ် ဘၣ်တၢ်သ့အီၤလၢကျီၢ်သိအိၣ်မ့ၢ်နီၤ. တၢ်လၢချါသိန့ၣ် ကညီကိးလၢချါသိမ့ၢ် စးပၠၣ်န့ၣ်မ့ၢ်နီၤ ချါသိအံၤန့ၣ် အဝဲဘၣ်တၢ်တ့အီၤလၢတၢ်သိတၢ်ချါသ့ၣ်တဖၣ်မ့ၢ်ဂ့ၤ, သ့ၣ်ဝၣ်ကဲသ့ၣ်တဖၣ်ပၣ် chemical သ့ၣ်တဖၣ်ပၣ်မ့ၢ်နီၤ, လၢကမၤကဆှီအံၤဝဲဒၣ်န့ၣ် ကပၢၤဃံၣ်ဃိးသ့ၣ်တဖၣ်အဃိန့ၣ် အဝဲမ့ၢ် ပကတဲလၢ မ့ၢ် allergy လိာ်သး မ့ၢ် opposite လိာ်သးမ့ၢ်ဂ့ၤနီၤ မ့ၢ်ထီဒါလိာ်သးဒီး တၢ်ဆါတၢ်ပူၤလီၢ်သ့ၣ်တဖၣ်န့ၣ် အပြူထီၣ်ကဘုးထီၣ်သ့ချ့မးဒ်န့ၣ်မးနီၤ. အဃိန့ၣ် ကသံၣ်သရၣ်သ့ၣ်တဖၣ်ဒီးဟ့ၣ်ပလီၢ်ဝဲဒၣ်လၢတဘၣ် အီလုၢ်နါစိၤထံဒီးစးပၠၣ်နၢမူတဂ့ၤဒ်န့ၣ်မးနီၤ. အီလုၢ်ထံဒီးစးပၠၣ်နၢမူတဂ့ၤ တဲဝဲဒၣ်မးနီၤ. ဒီးသုမ့ၢ်က့ၤတုၤလၢသုဟံၣ်န့ၣ် အတဲန့ၢ်ပှၤဆါသ့ၣ်တဖၣ်မးနီၤ မၢဝဲဒၣ် တၢ်ကမၤကဆှီက့ၤအလီၢ်မံလီၢ်ဒါ ဒီးစုၣ်ကဆှီမ့ၢ်ဂ့ၤ မၤကဆှီစ့ၢ်ကီးသုယၣ်လုာ် မ့ၢ်သ့န့ၣ် လိလီၤယၣ်လုာ်လၢတၢ်ကိၢ်ကျါနီၤ. အဃိတဲဝဲဒၣ်လိလီၤန့ၣ်လီၤ. ဒီးသဝီဖိတဂၤအီၤဒုးပာ်ဖျါဒ် ဆၢကတီၢ်ခဲအံၤအီၤဒုးန့ၣ်နီၤ အဝဲတဲဝဲဒၣ်ဒ်တၢ်ပိာ်မုၣ်ဖိတဂၤဒီးတဲဒီး ဆၢကတီၢ်ခဲအံၤအီၤဒုးန့ၣ် မ့ၢ်ဒၣ်တၢ်ချံၣ်အဆၢကတီၢ်မးနီၤ. တၢ်ချံၣ်အဆၢကတီၢ်နီၤ ခီပညီန့ၣ် နမၤကဆှီတနၤတၢ်ချံၣ် ဒီးအဝဲဒၣ် တၢ်မုၢ်ဆါခီဒီးတၢ်ကိၢ်ဝဲလီၤ. ဘၣ်ဆၣ်သနာ်က့ ဟီၣ်ခိၣ်ကမူၣ်တဖၣ်ခုၣ်ဝဲလီၤ. အခီပညီဒီး တၢ်ကိၢ်လၢမုၢ်ဆါခီနီၤ လါ December န့ၣ် လၢလၢန့ၣ် လါ November လါ December လါ January န့ၣ် တၢ်ကိၢ်ဒိၣ်မး. ဘၣ်ဆၣ်သနာ်က့ ဒိးသန့ၤအသးလၢ equator တၢ်အိၣ်သးဒီပုၢ်ဒီဝဲၢ်မးနီၤ. တၢ်လၢဟီၣ်ကဝီၤတကဝီၤန့ၣ် ပကတဲလၢ Asia မုၢ်ထီၣ်တၢ်ကိၢ်လဲၤလဲၤခဲလၢာ်တသ့ယဘၣ်. နမ့ၢ်လဲၤဘၣ်လၢကဆ့ကီၢ်လၢ Kanchanaburi မ့ၢ်ဂ့ၤ လၢတရူးကီၢ်ဆၢဒီး India ကီၢ်ဆၢလၢတပၤန့ၣ် တၢ်ချံၣ်ဒိၣ်မးလၢန့ၣ် ယကဲလီၤဒ်သိးလၢကီၢ်မုၢ်နုာ်လၢအမဲရကၤအံၤလီၤ. ကီၢ်မုၢ်နုာ်လၢတကပၤနာ်က့လၢ ယကဲလီၤလီၤလီၤ လၢအကိၢ်ကူဒၣ်ကျိာ်န့ၣ်ဝဲလီၤ. အဝဲန့ၣ် အဝဲတမ့ၢ်လၢ တၢ်ချံၣ်ဒိၣ်လၢမုၢ်နုာ်တပၤ ကီၢ်မုၢ်ထီၣ်ကီၢ်မုၢ်နုာ်မ့ၢ်ဒိးသန့ၤအသးလၢ ဟီၣ်ခိၣ်တၢ်လဲၤတရံးသးဒီး equator မးနီၤ. အဝဲန့ၣ် အဝဲဘၣ်သ့ၣ်ညါအဝဲလၢ nature တၢ်အိၣ်သးတနံၤဖီခိၣ်မ့ၢ်ဂ့ၤမ့ၢ်ဂ့ၤ ဒီးအဝဲမူခိၣ်ကလံၤသီၣ်ဂီၤ တၢ်ဘၣ်ဘျီးဘၣ်ဒါတဘၣ်လီၢ်ဘၣ်စးမ့ၢ်စ့ၢ်ကီး. အဃိန့ၣ် တဲဝဲဒၣ်တၢ်လီၢ်ခဲအံၤ တနံၣ်ညါအံၤန့ၣ် လၢဘၣ်ဃးဝဲသုးက့တၢဟီၣ်ကဝီၤလၢလီၤဝဲဒၣ်လၢ အဝဲသထူၣ်ဘံလ့တပၤန့ၣ် လီၤဒ်သိးတၢ်ချံၣ်ဒိၣ်မးတဲဝဲဒၣ်မးနီၤ. တၢ်ချံၣ်စ့ၢ်ကီးလီၤမုၢ်နၤခီ တၢ်ဖးချံၣ်ညါမးနီၤ. ဘၣ်ဆၣ်သနာ်က့မုၢ်ဆါခီန့ၣ် တၢ်ကိၢ် တၢ်ကိၢ်သနာ်ဒီး နလိလီၤယၣ်အီၤဒုန့ၣ် နလိလီၤယၣ်ဟီၣ်ခိၣ်ကမူၣ်ဒီးဖၢဘၢဒီးလၢယၣ်ဒီး တၢ်လဲၤနတၢ်စုစဲးဒ်သိးလၢပအိၣ်လၢအီၤတအိၣ်ဘၣ်မးနီၤ. ပကတဲလၢ သုသ့ၣ်ညါလီၤမ့ၢ်အသုအိၣ်လၢသဝီသ့ၣ်တဖၣ်ဒီး တၢ်အိၣ်သးဒ်န့ၣ် ပှၤလိလီၤတၢ်တၢ်ပျီပူၤလီၤဒ်န့ၣ်ဒီး အဝဲဒၣ်ပှၤတနီၤနီၤဟီဒုန့ၣ် တဲဝဲဒၣ် ယၣ်အီၤဒုန့ၣ် အဃံၣ်က့ၤထီၣ်ဒီး က့ၤလုာ်ဝဲဒ်န့ၣ်လီၤ. တနီၤနီၤဟီဒုန့ၣ် တၢ်ချံၣ်အသးဟီဒုန့ၣ် တဲဝဲဒၣ်လုၢ်ထံလုၢ်နိတမုာ်ဘၣ် တနွံမးလုၢ်ထံတဘျီအိၣ်ဝဲဒၣ်စ့ၢ်ကီးဒ်န့ၣ်အဃိသတးဒီး အဝဲ ပကတဲလဲၣ် လၢတၢ်ဘၣ်ကူဘၣ်ဂာ်တၢ်သးတခါန့ၣ် အါထီၣ်ဝဲရုၢ်ရုၢ်လီၤ. တၢ်ဘ့ၣ်သုကူသးတခါအံၤမးနီၤ တလီၤကစၢ်ဘၣ်န့ၣ်လီၤ. ကသံၣ်လၢတၢ်ဟ့ၣ်လီၤလၢတၢ်ဆါဟံၣ်သနာ်က့ ကသံၣ်ဖူမ့ၢ်ဂ့ၤ အဝဲ ကသံၣ်အီမ့ၢ်ဂ့ၤန့ၣ် နအီနာ်က့ နဖူနာ်က့န့ၣ် တကိညၢ်လီၤဘၣ် တဲဝဲဒၣ်ဒ်န့ၣ်မးနီၤ. တၢ်ဆါလၢအဘၣ် တၢ်ဆါလၢအဘၣ်ဂာ်တၢ်ညီ အဝဲ တၢ်ဘ့ၣ်သးကိၢ်အူတၢ်ဆါတခါအံၤန့ၣ် ဘၣ်ဝဲဒၣ်ပှၤကမျၢၢ်ဖိအါထီၣ်ဂီၢ်ဂီၢ် အါထီၣ်ရၤလီၤသးအါဂီၢ်ဂီၢ်လီၤ. ဘၣ်ဃုာ်ဝဲဒၣ် ဒီးပှၤတၢ်ပၢၢ်ဆၢသုးပာ်ဖှိၣ်စ့ၢ်ကီးန့ၣ်လီၤ. ခီပညီန့ၣ် ဘၣ်လၢသဝီပူၤတကးဘၣ်န့ၣ် ဘၣ်တုၤဒၣ်လဲာ်သုးဖိသ့ၣ်တဖၣ်န့ၣ် ဘၣ်စ့ၢ်ကီးလၢတၢ်ခါအံၤမးနီၤ စ့ၢ်ကီးလီၤ. ပှၤသုးဖိတဖၣ်အါတက့ၢ်န့ၣ် အဝဲသ့ၣ်မ့ၢ်ဟးလၢတၢ်မဲာ်ညါဟီဒုန့ၣ် တဲဝဲဒၣ် တဘျီတခီၣ်တၢ်တအိၣ်အလီၢ်ဒီးဘၣ်ကွၢ်ဆၢၣ်မဲာ်ဝဲထံကျိလၢတကဆှဲကဆှီဘၣ်သ့ၣ်တဖၣ်ဒီး ဘၣ်ဒၢအီလုၢ်ဘၣ်အီဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤလဲၤတၢ်မဲာ်ညါဒု မ့မ့ၢ်ကီၢ်သူလ့ၤသုးဒု ယဲဒၣ်ယလဲၤဘၣ်ယံၤမးနီၤ တမ့ၢ်ယလံၣ်ဘၣ် သနာ်က့ဒု တၢ်ဖီဒုသဲကိးဂၤဒဲးလီၤ ယဆိကမိၣ်နီၤ. အဝဲန့ၣ်လၢမ့မ့ၢ်ခံခဲဒု ပတသ့ၣ်ညါဘၣ်မးနီၤ ခံခဲဒု လ့ၣ်လိၤက့ၤထီၣ်ဘၣ်ဒီးကူဒီးကါတအိၣ်ဒံး မ့မ့ၢ်လၢစးထီၣ်လၢ 95 တုၤဖဲ 2006 တဒူၣ်န့ၣ်ဒု 2006 2007 ပတီၢ်ထဲန့ၣ်တဒူၣ်ဒု နကစံၣ်ဘၣ်လၢကါဒုတညီဘၣ်. မ့မ့ၢ်လၢဖဲန့ၣ်ကဆၢကတီၢ်ခါ DKBA ခံဒု စံၣ်လၢကါန့ၣ် မ့မ့ၢ်လၢနကီၢ်သူလ့ၤပှဲၤဒု ဟးဘျိၣ်မုၢ်ထီၣ်မုၢ်နုာ်ထံကျိထံကျါဒုဝဲတဂၤ တၢ်ဖီဒုသဲကိးဂၤဒဲးလီၤနီၤ. အဝဲန့ၣ် ယဆိကမိၣ်ဒု တၢ်ဖီတၢ်ညၣ်ဂိၢ်ဘီမဲာ်တအိၣ်ကိးဂၤဝဲန့ၣ် လၢညါဂ့ၤခဲအံၤဒု ယဆိကမိၣ်မ့ၢ်ဂ့ၤမးနီၤ စးလၢ 88 89 လၢနပာ်န့ၣ်သုးလီၢ်လံၤလၢပာ်ဒုကတိၢ်ဝဲလီၤ. အဃိတၢ်န့ၣ် လၢန့ၣ်တၢ်လီၢ်လၢဟီၣ်ကဝီၤလၢပှၤလ့ၣ်လိၤလၢခိလၢကါတသ့ဘၣ်သ့ၣ်တဖၣ်လၢတချ့ဘၣ် နဘၣ်ကးအုၣ်ကးကၠီၣ်ဆ့ကၤလၢဘျီဘျီန့ၣ် လၢခံသီသီသၢသီသီအိၣ်မးနီၤ. ကးကးကးဝဲသူထီၣ်သူထီၣ်ဝဲကး ကးဝဲလဲၤလဲၤယလီၤနီၤ နၢမီၤအ့ၣ်နၢမတၤရၣ် ဘၣ်ဘျီဘျီန့ၣ် သိထီၣ်ကဘျၣ်သးအံသၣ်ထီၣ်မးလီၤစ့ၢ်ကီးမးနီၤ. တၢ်မဲာ်ညါဝဲပှၤသုးဖိလၢအဃုဂဲၤတၢ်မဲာ်ညါလၢမုၢ်နီၢ်ဘၣ်သ့ၣ်ညါဝဲလီၤတၢ်ဂ့ၢ်ဝဲ အဃိတၢ်ဒီးတဲဝဲဒၣ်တၢ်ဘၣ်သဂၢၢ်ဒီးထံလၢတဂ့ၤဘၣ်သ့ၣ်သ့ဧါ, ဒီးအဝဲတလုၢ်ထံဘၣ်လၢလုၢ်ဘၣ်လုၢ်ဘၣ်ထံလၢကဆှဲကဆှီဘၣ်ဟီဧါန့ၣ် တ့ၢ်အဝဲဒ်န့ၣ်, ဒီး သနာ်က့တၢ်ဘၣ်ကူကဲထီၣ်အသးလၢတၢ်ဆါတခါအံၤဟီန့ၣ် နကတဲလီၤတံၢ်ဒ်န့ၣ်ဒီးတသ့ဘၣ်နီၤ. ဘၣ်တၢ်သ့ၣ်ညါတၢ်ဆါတၢ်ဂ့ၢ်ခီၣ်ထံးခီၣ်ဘိတခါအံၤလၢဟဲကဲထီၣ်သးဒ်လဲၣ်ဟီန့ၣ် ပှၤတသ့ၣ်ညါလီၤတံၢ်လီၤဆဲးဒံးဘၣ်နီၤ. ဘၣ်ဃးတၢ်ဆါတခါအံၤန့ၣ် ဒူသထူကီၢ်ရ့ၣ်အပူၤလၢအမ့ၢ်ဝဲဒၣ်ဟီၣ်ကဝီၤတဖၣ် တကးဒံးဘၣ်အမဲာ်ညါလၢဝ့ၢ်ပူၤနာ်က့န့ၣ် ကဲထီၣ်သးလီၤ တဲဝဲနီၤ. ပမ့ၢ်တဲလၢတီတပၤန့ၣ် တၢ်တလၢတပှဲၤဘၣ်. လၢဝ့ၢ်ပူၤတပၤနာ်က့န့ၣ် တၢ်ဆါဒ်တဖၣ်န့ၣ် ကဲထီၣ်သးစ့ၢ်ကီးလၢပှၤဝ့ၢ်ဖိတဖၣ်အိၣ်ထီၣ်ဝဲဒၣ်န့ၣ်လီၤ တဲဝဲဒၣ်မးနီၤ. ဘၣ်ဃးတၢ်ဆါတၢ်ဂ့ၢ်တခါအံၤန့ၣ် ဒ်သိးကသံၣ်သရၣ်လၢအကူစါယါဘျါပှၤဆါသ့ၣ်တဖၣ် သုတဒုးအီကသံၣ်တဖၣ်ကမၣ်ဆူပှၤဆါတဂ့ၤအဂီၢ်န့ၣ် ခီပညီဒီးဒ်သိးလၢတၢ်ခါအံၤန့ၣ် အဝဲ တဲဒိတဘျီတခီၣ်ဒီး ပသ့ၣ်ညါလၢတၢ်သးလီၤ. ဒီးကသံၣ်သရၣ်နာ်က့ ကဆိကမိၣ်တၢ်သးဒီးကဒုးအီကသံၣ် ပတဲလိၤလၢဘၣ်လိာ်သးတၢ်သး ဘၣ်တဘၣ်န့ၣ် ကဲထီၣ်က့ၤဒၣ်လၢ allergy သ့န့ၣ် ဒ်သိးလၢတကမၣ်လၢၤတဂ့ၤမ့ၢ်နီၤ. ခီပညီသုတကဲထီၣ်လၢတၢ်ဒိၣ်ဒိၣ်မုၢ်မုၢ်လၢကမၣ်တဂ့ၤအဂီၢ်န့ၣ် ဒီး KNU ဆူၣ်ချ့ဝဲၤကျိၤ ပှၤဃိထံတၢ်တဖၣ်မ့ၢ်နီၤ ခီပညီ သုတေသနအဖွဲ့ မ့ၢ်နီၤ ပှၤလၢဃိထံတၢ်တၢ်ဂ့ၢ်တၢ်ကျိၤ သုတေသနအဖွဲ့ လူၤဃုထံဃုသ့ၣ်ညါဝဲတၢ်ဆါအဂ့ၢ်အံၤအဖၢမုၢ်အဃိ တဒိးန့ၢ်ဘၣ်ဒံးတၢ်ဆၢဒံးဘၣ်န့ၣ်လီၤ. KNU KNLA သုးက့နီၣ်ဂံၢ် 1 ဒူသထူၣ်ကီၢ်ရ့ၣ် ဆူၣ်ချ့ဝဲၤကျိၤကရၢ လၢဆီၣ်ထွဲမၤစၢၤကမျၢၢ်လၢအမ့ၢ်ဝဲ KDHW အပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ တၢ်ဆါကဲထီၣ်အသးဝးဝးလီၤ အါအါဂီၢ်ဂီၢ်စ့ၢ်ကီးလီၤ. လၢအဝဲ လၢတၢ်ကယၤ တၢ်တယာ်တၢ်ပာ်သူၣ်ပာ်သးအီၤဒ်န့ၣ် sorry လၢတၢ်တယာ်ဝဲတၢ်ပာ်သူၣ်ပာ်သးမ့ၢ်နီၤ ခီပညီန့ၣ် အဝဲတၢ်ပာ်သူၣ်ပာ်သးဝဲန့ၣ်အဖီခိၣ်န့ၣ် တဲဝဲဒၣ်မ့ၢ်နီၤ တၢ်ဆါတခါအံၤန့ၣ် ဘၣ်သ့ၣ်သ့ၣ်ဘၣ်ဖုးန့ၣ် တဲဝဲဒၣ် ဟဲကဲထီၣ်အသးဘၣ်ဖုး မ့တမ့ၢ်ကမ့ၢ်ဝဲ COVID အတၢ်ပိာ်ထွဲတခါခါဧါ. တၢ်လၢ COVID န့ၣ် ဟဲကဲထီၣ်အသးတခါန့ၣ် မ့ၢ်ဝဲဒၣ်လၢ အဝဲ ကသံၣ်ကသီလၢအကဲထီၣ်သးလၢတရူးကီၢ်လၢ အဝဲ chemical သ့ၣ်တဖၣ်ပိၢ်ဖး ဒီးအဝဲစိာ်ဝဲဒၣ်ဆူကလံၤသ့ၣ်တဖၣ်မ့ၢ်နီၤ ဒီးလဲၤဝဲဒၣ်တၢ်သ့ၣ်တဖၣ်အံၤန့ၣ်မ့ၢ်နီၤ အဝဲခိၣ်န့ၣ် COVID အတၢ်ဘၣ်ထွဲပိာ်ထွဲထီၣ်ဧါ. မ့တမ့ၢ်န့ၣ် ကဲထီၣ်သးလၢထံခီဧါ. ဒီးမ့တမ့ၢ်န့ၣ် တဲဝဲဒၣ်မ့ၢ်နီၤ ကဲထီၣ်သးထံခီ မ့တမ့ၢ်တခီနီၤ မီၤစိရိၤသုးသ့ၣ်တဖၣ်ဟဲကွံာ်လီၤကျိဖးဒိၣ်ဒီးသူဝဲဒၣ် ကျိချံမျိာ်သၣ်လၢအဒိၣ်ထီသ့ၣ်တဖၣ်ပာ်ဒီးတၢ်စုတၢ်ပျၢ်တခီဧါနီၤ. ထံအီၤဒ်န့ၣ် ပကသ့ၣ်ညါဖဲတီၤကလ့န့ၣ် ဖဲတီၤကလ့ဘံလၣ်မ့ၢ်စဲယိၤလၢအပူၤကွံာ်ဖဲန့ၣ် ဟီၣ်ကဝီၤတၢ်လီၢ်ဖဲန့ၣ် လၢအပူၤကွံာ်န့ၣ် ကရင်ပြည်နယ် ခေါင်းဆောင် လၢမီၤစိရိၤပာ်ထီၣ်ဝဲ နါခ့ထွံမံၣ်အဖှဲးဒီး မီၤဆံၣ်သူးသ့ၣ် အသ့ၣ်မၤဝဲဒၣ် ကျောက်မီးသွေး စက်ရုံ ဖဲန့ၣ် ဆၢကတီၢ်ခါန့ၣ် ဒီးထံသူသ့ၣ်တဖၣ်န့ၣ်နီၤ အလဲၤလီၤဝဲတုၤဒၣ်လဲာ်လၢအဝဲဘီနီၣ်ကျိတုၤခီဃီၤတုၤလၢန့ၣ်ညါမ့ၢ်နီၤ. အဝဲလဲၤဃီၤလီၤဝဲဒၣ်ထံသူသ့ၣ်တဖၣ်လဲၤလၢန့ၣ် ဖဲန့ၣ်ခါန့ၣ် ပှၤဘၣ်ကွၢ်ဆၢၣ်မဲာ်ဒီးထံသူ ဒီးတၢ်အီလုၢ်ထံတၢ်ဘ့ၣ်သးကုသးလၢဖိသၣ်န့ၣ် ကဲထီၣ်သးသ့ၣ်တဖၣ်အိၣ် တၢ်လၢ chemical တၢ်ဖိတၢ်လံၤသ့ၣ်တဖၣ်န့ၣ် လၢကီၢ်အမဲရကၤန့ၣ် ပကသ့ၣ်ညါဝဲလၢ Missouri ထံကျိစ့ၢ်ကီးန့ၣ် ကဲထီၣ်တ့ၢ်အသးလၢအပူၤကွံာ်န့ၣ် အဝဲ ကဲသးဒိၣ်ဒိၣ်မုၢ်မုၢ်လီၤ. တုၤဒၣ်လဲာ်လၢခဲအံၤန့ၣ် မ့ၢ်န့ၣ် အစုၣ်ပျၢ်န့ၣ် ပှၤမၤထံဝဲတလီၤမၢ်န့ၣ်ဘၣ်မ့ၢ်နီၤ. အဃိတၢ်န့ၣ် တၢ်လၢကဲထီၣ်သးလၢန့ၣ်ဟီန့ၣ် အဝဲဘၣ်ကြီသ့ၣ်သ့ၣ်န့ၣ် မ့ၢ်ကြီသ့မ့ၢ်နီၤ. လၢထံလၢနိမ့ၢ်ဂ့ၤ ခီပညီထံသဝံသ့ၣ်တဖၣ်လၢတကဆှဲကဆှီဘၣ်ဒီး တၢ်မ့ၢ်စိာ်ထီၣ်ဆူတၢ်ဖးဖီဒီး ဒုးကဲထီၣ်တၢ်စူၤထံမ့ၢ်ဂ့ၤ ဒုးကဲထီၣ်တၢ်သဝံမ့ၢ်ဂ့ၤန့ၣ် အကဲထီၣ်သးသ့သ့စ့ၢ်ကီးလီၤမ့ၢ်နီၤ. ဒီးတဲဝဲဒၣ်မ့တမ့ၢ်တခီဒ်န့ၣ် ခဲကဲထီၣ်သးလၢမီၤစိရိၤအကျိဖးဒိၣ်ဧါ ခီပညီတၢ်ခးဝဲဒၣ်တၢ်စုၣ်တၢ်ပျၢ်ဒီးကပာ်ဝဲဒၣ်ဒီး chemical သ့ၣ်တဖၣ်မ့ၢ်နီၤ. ခီပညီကျိဖးဒိၣ်သ့ၣ်တဖၣ်န့ၣ် လီၤမ့ၢ်အါ လီၤမ့ၢ်ယံာ်အီၤဒ်န့ၣ် ဘၣ်ကြီသ့ၣ်သ့ၣ်န့ၣ် မ့ၢ်ကြီသ့မ့ၢ်နီၤ. ဒုးကဲထီၣ်တၢ်သဝံလၢတဂ့ၤတဝါဘၣ်သ့ၣ်တဖၣ်ဒီး ဘျါအ့ၣ်ဘျါအ့ၣ်သ့ၣ်တဖၣ်မ့ၢ်နီၤ. ခီပညီ ဒီးတကဆှဲကဆှီဘၣ်သ့ၣ်တဖၣ် ဒုးကဲထီၣ်ဆူတၢ်ဘၣ်ဒိတၢ်အိၣ်ဆူၣ်အိၣ်ချ့သ့ၣ်သ့စ့ၢ်ကီးမ့ၢ်နီၤ. တၢ်စုၣ်တၢ်ပျၢ်လီၤမ့ၢ်နီၤ ဝဲဒၣ်မ့ၢ်နီၤ. အဝဲသ့ၣ်တယာ်ဝဲဒ်န့ၣ်လီၤ. အတဲလီၤတံၢ်ဝဲတသ့ဒံးဘၣ်. ခီပညီန့ၣ် မ့ၢ်ကဲထီၣ်သးလၢ COVID တၢ်ဘၣ်ထွဲပိာ်ထွဲဧါ, မ့တမ့ၢ်ဃီဒ်န့ၣ် ထံတၢ်ဂ့ၢ်ဝဲလၢထံဝဲဟဲကဲထီၣ်သးဝဲ, မ့တမ့ၢ်တခီဒ်န့ၣ် ဟဲကဲထီၣ်သးလၢ ကျိချံမျိာ်သၣ်တဖၣ် အတၢ်စုၣ်တၢ်ပျၢ်ဝဲမ့ၢ်နီၤ န့ၣ်လီၤ. ဘၣ်ဆၣ်သနာ်က့န့ၣ် KDHW ပာ်ဖျါထီၣ်စ့ၢ်ကီးဝဲဒၣ် ဖဲအပူၤကွံာ် မဟိကတနံၣ်လါ December 2023 အတီၢ်ပူၤသနာ်က့န့ၣ် လၢ KNU ကီၢ်ရ့ၣ်နွံဘ့ၣ်အပူၤစ့ၢ်ကီးန့ၣ် ကမျၢၢ်ထံဖိကီၢ်ဖိဒီးပှၤသုးဖိမ့ၢ်ဂ့ၤ ဘၣ်သဂၢၢ်ဝဲဒၣ်ဒီး တၢ်ညၣ် အဝဲတၢ်ညၣ်ဂိၢ်လၢအမ့ၢ်တိာ်ကွံာ်ဒိၣ်ဒိၣ်မုၢ်မုၢ် ဒီးတၢ်ဟၢဖၢလူၤအါအါစ့ၢ်ကီးန့ၣ်လီၤ. တတူၢ်ကလာ်လၢတလါတီၢ်ပူၤ ဖဲန့ၣ်အဆၢကတီၢ်ခါန့ၣ် တုၤဒၣ်လဲာ်လၢ KNU စုဒုၣ်စုတီၤဖီလာ်ဆူၣ်ချ့ဝဲၤကျိၤ ကရၢသ့ၣ်တဖၣ်ဘၣ်ကရၢကရိထီၣ်က့ၤဝဲအကရၢလၢကိးဒၣ် mobile team အဖှဲးသ့ၣ်တဖၣ် လၢဘၣ်လူၤ ဘှါရှဲစၢၤဒီးလူၤ ကူစါယါဘျါစၢၤဝဲဒၣ်တၢ်သ့ၣ်တဖၣ်လၢကဲထီၣ်တ့ၢ်အသးလီၤ. အဃိတၢ်န့ၣ် ဆၢကတီၢ်ခဲအံၤဒ်န့ၣ် လၢခါလၢကဟဲလီၤဆူမဲာ်အပတီၢ်ဒ်န့ၣ် ဘၣ်ဃးဝဲဒၣ်လၢ ပှၤဃိထံတၢ်ဘၣ်ဃးလၢဆူၣ်ချ့ဝဲၤကျိၤကရၢလၢ အဝဲပယီၤကိး သုတေသနအဖွဲ့ န့ၣ်အီၤဒ်န့ၣ် အဝဲသ့ၣ်ကမၤ ကတစးထီၣ်ဝဲဒၣ် အဝဲဒၣ် ကိးဒၣ်လၢ action plan မ့ၢ်နီၤ, ခီပညီတၢ်ဂဲၤဒိအတၢ်ရဲၣ်လီၤကျဲၤလီၤ. Action plan အီၤဒ်န့ၣ် အဝဲသ့ၣ်ကစးထီၣ်ဝဲဒၣ်ဆိ ကစးထီၣ် plan လီၤဝဲဒၣ်တပတီၢ်ဒီးကစၢ်ကွၢ်ဝဲဒၣ်တၢ်တခါအံၤန့ၣ် မ့ၢ်ဟဲကဲထီၣ်သးဒ်လဲၣ် တၢ်စုၣ်တၢ်ပျၢ်တၢ်ဆူးတၢ်ဆါတခါအံၤဒ်လဲၣ်န့ၣ် ကစးထီၣ်ဝဲခါလၢကဟဲအံၤ ဒီးကဂုာ်ကျဲးစၢးဝဲချ့ချ့န့ၣ်လီၤ. အဃိတၢ်န့ၣ် မ့ၢ်ဒၣ်တၢ်တခါလၢပကတဲလဲၣ် တၢ်လၢဟီၣ်ခိၣ်ချၢအံၤန့ၣ် တၢ်လၢကကဲထီၣ်သးန့ၣ် တဲတသ့ဘၣ်မ့ၢ်နီၤ. အဝဲကဲထီၣ်သးသ့လၢကီၢ်ဝးဝးလီၤ. တဘျီတကီၢ်လၢကီၢ်အဖရံကၤ တဘျီကီၢ်လၢကီၢ်မုၢ်နုာ် ကီၢ်မုၢ်ထီၣ်ကီၢ်လ့မ့ၢ်နီၤ. တၢ်ဒုးတၢ်ယၤမ့ၢ်တအိၣ်ဘၣ်သနာ်က့ တၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်, တၢ်ဒုးတၢ်ယၤတၢ်ဆူးတၢ်ဆါမ့ၢ်တအိၣ် တၢ်ဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိအိၣ်လီၤမ့ၢ်နီၤ ဟီၣ်ခိၣ်ချၢမ့ၢ်နီၤ. အတရံးအသးလီၤ တၢ်လၢဟီၣ်ခိၣ်တရံး မုၢ်ထီဘိန့ၣ် အဘၣ်လီၢ်ဖီဒံးတအိၣ်ဘၣ်မ့ၢ်နီၤ. အဃိတၢ်န့ၣ် အဝဲတၢ်အိၣ်သးလၢတၢ်ကဲထီၣ်သးခဲအံၤလၢအမ့ၢ်ဝဲဒၣ် KNU အဝဲဒၣ်ဒူသထူၣ်ကီၢ်ရ့ၣ်နီၤ ပှၤလၢသုးက့တၢဟီၣ်ကဝီၤသ့ၣ်တဖၣ် ဘၣ်တဘ့ၣ်သုကသ့ၣ်ညါလီၤ ဒီပုၢ်ဒီဝဲၢ်လၢ သုဆဲးကျိးဝဲဒၣ်သုဘူးသုတံၢ်သ့ၣ်တဖၣ်လၢတၢ်ဆါသ့ၣ်တဖၣ်ဟးထီၣ်ဝဲအါမးခဲအံၤမ့ၢ်နီၤ. ခီဖျိတၢ်ဒုးသ့ၣ်ညါဝဲဒၣ်တၢ်ဆါတၢ်ဂ့ၢ်တၢ်ကျိၤခီလၢပှၤကူစါယါဘျါသးသ့ၣ်တဖၣ်ဟဲအါထီၣ်ဝဲဒၣ်လၢ တၢ်ဆါဟံၣ်ဒီးဟဲဒိးဖျါသးအါထီၣ်ဝဲန့ၣ်လီၤ. ဒ်လဲၣ်ဒ်လဲၣ်ဒီး ပကလဲၤကဒီးဝဲဒၣ်တၢ်ကစီၣ်လၢ အဂၤတခါဘၣ်ဃးဝဲဒၣ်လၢ အဝဲကဆ့ၣ်ခးလီၤတဲာ်ကဒီးကဘီယူၤအသီတဘ့ၣ်မ့ၢ်နီၤ. ကဆ့ၣ်ခးလီၤတဲာ်ကဘီယူၤအသီတဘ့ၣ်ဃီဒ်န့ၣ် အဝဲတပာ်ဖျါဝဲတၢ်ဂီၤတၢ်ဖှီၣ်ဘၣ်. ဘၣ်ဆၣ်သနာ်က့ ဒီပုၢ်ဒီဝဲၢ် အဝဲ တၢ်ကစီၣ်ဒီးပာ်ဂၢၢ်ပာ်ကျၢၤဝဲနီၢ်ဘူးအီၤဒ်န့ၣ် လၢကဆ့ၣ်အပှၤကတိၤတၢ်ပနီၢ်ဘူးအီၤဒ်န့ၣ် တဲဝဲလီၤတံၢ်လံမ့ၢ်နီၤ. တၢ်ကဲထီၣ်သးန့ၣ်မ့ၢ်ဒၣ်ဒ် ယိၤဒိၣ်ကီၢ်စဲၣ်ကလံၤစိးတကပၤလၢကိးဝဲဒၣ်လၢကိခၣ်အကီၢ်ဆၣ် လၢအမ့ၢ်ဝဲဒၣ် နၢ်ဖၣ်ကၤသဝီနီၤ, လၢအမ့ၢ်ဝဲဒၣ် မနူယၤဟီၣ်ကဝီၤဖဲဖဲန့ၣ် သုးမီၤစိရိၤကဘီယူၤဒုးသုးလၢအဟဲတၢၤလီၤမ့ၣ်ပိၢ်တဘ့ၣ်န့ၣ် KIA ခးလီၤတဲာ်ဝဲဒၣ်လီၤတဲာ်ဝဲဒၣ်သပှၢ်ကတၢၢ်န့ၣ် လၢတၢ်ဒုးပျီပူၤန့ၣ် KIA ပှၤဟံးတၢ်ကစီၣ်တၢ်မဲာ်ညါတဂၤပာ်ဖျါဝဲစ့ၢ်ကီးလီၤတံၢ်န့ၣ်လီၤ. ကဘီယူၤဒုးသုးလၢအဟဲတၢၤလီၤမ့ၣ်ပိၢ် ဘၣ်တၢ်ခးလီၤတဲာ်အီၤလၢ KIA အသုးန့ၣ် လီၤတံၢ်ဝဲသပှၢ်ကတၢၢ်လီၤ. ပဒိးတံၢ်ဃာ်ဒီးတၢ်ဂီၤမူတၢ်ဂီၤအိၣ်ခဲလၢာ်လီၤ. ဘၣ်ဆၣ်သနာ်က့ ခီဖျိလၢခဲအံၤ တၢ်မဲာ်ညါတၢ်အိၣ်သး line တဂ့ၤဘၣ်အဃိ လၢပကတီၢ်ထီၣ်လၢ internet တၢ်ဂီၤမူအဖီခိၣ်န့ၣ် ပတီၢ်တန့ၢ်ဒံးဘၣ်. ဒီးနံၤလၢသီလၢကဟဲတသီခံသီန့ၣ် ပကပာ်ဖျါန့ၣ်လီၤ. ဒီးအဝဲတဲဝဲဒ်န့ၣ် ယိၤဒိၣ်ကီၢ်စဲၣ်ကလံၤစိးနီၤ ကိခၣ်အကီၢ်ဆၣ် နၢ်ဖၣ်ကၤသဝီ သုးမီၤစိရိၤ ခလရ သုးမီၤစိရိၤအသုးရ့ၣ်လၢမ့ၢ်ဝဲဒၣ် ခလရ မ့ၢ်နီၤ 123 အသုးရ့ၣ်အံၤန့ၣ် ဖဲအပူၤကွံာ်မဟါကတနံၤ လါ January 15 သီ 2024 အနံၤန့ၣ် အစခါဝဲန့ၣ် KIA ထီၣ်မၤန့ၢ်ဝဲဒၣ်ခဲလၢာ်ခဲဆ့ဝံၤအလီၢ်ခံ တဘိယူၢ်ဃီသုးမီၤစိရိၤကဘီယူၤသ့ၣ်တဖၣ်ဟဲတၢၤလီၤမ့ၣ်ပိၢ်ဟဲခးလီၤတၢ်တဘိယူၢ်ဃီန့ၣ်လီၤ. ဒီးလၢအပူၤကွံာ် လါ January ထီၣ်ဝဲဒၣ် 3 သီ 2024 အနံၤအခါန့ၣ် KIA ခးလီၤတဲာ်စ့ၢ်ကီးဝဲဒၣ်သုးမီၤစိရိၤကဘီယူၤဒုးသုးဝံစိာ်တီဆၢ MI-17 တဘ့ၣ်စ့ၢ်ကီးန့ၣ်လီၤ. ကဘီယူၤဒုးသုးလၢဘၣ်တၢ်ခးလီၤတဲာ်အီၤဖဲ လါ January 16 သီ 2024 န့ၣ် လၢ KIA တၢ်စံၣ်စိၤတဲစိၤပူၤန့ၣ် မ့ၢ်ဝဲဒၣ်ကဘီယူၤလၢသၢဘ့ၣ်တဘ့ၣ်လၢ KIA ခးလီၤတဲာ်ဝဲဒၣ်န့ၣ်လီၤ. ကဘီယူၤအတၢတဘ့ၣ်လၢကဆ့ၣ်သုးမုၢ်ဒိၣ်ခးလီၤတဲာ်န့ၣ်မ့ၢ်ဝဲဒၣ် အဝဲဒၣ် ပသ့ၣ်ညါဝဲဒၣ်လၢ အဝဲဒၣ် အဝဲ လါ February, sorry, လါ March 3 သီမ့ၢ်နီၤ, လါ March 3 သီ 2021 အဝဲကိးဒၣ်လၢတၢ်လီၢ်ဖဲကိးဒၣ်မိၢ်မီၢ်ကီၢ်ဆၣ်န့ၣ် KIA ခးလီၤတဲာ်ဝဲဒၣ် သုးမီၤစိရိၤကဘီယူၤ helicopter MI-35 န့ၣ်ဟီဒ်န့ၣ် တၢ်ဒုးတၢ်ဒုးန့ၣ်ခးလီၤတၢ်မ့ၢ်နီၤ, MI-35 ဒုးန့ၣ် helicopter တၢ်တကလုာ်န့ၣ် သုမ့ၢ်ဆီၣ်လီၤ helicopter MI-35 သုကထံၣ်လီၤလၢတၢ်ဂီၤပူၤကိးကိးပူၤမ့ၢ်နီၤ, တၢ်တကလုာ်န့ၣ် အဝဲ KIA ခးလီၤတဲာ်တ့ၢ်ဝဲတဘ့ၣ်, ဒီးဖဲန့ၣ်အခါန့ၣ် တၢ်ဒုးဆူၣ်မးမ့ၢ်နီၤ, ဒီးဖဲန့ၣ်အခါန့ၣ် ဒီးဖဲလါ November 11 သီ 2023 န့ၣ် ကရ့ၣ်နံၤဟီၣ်ကဝီၤပူၤနာ်က့ KNDF, BOY ဒီး ကရ့ၣ်နံၤ Army ဒီးသိၣ်မှံၤသုးပာ်ဖှိၣ်တဖၣ်ခးလီၤတဲာ်ဝဲသုးမီၤစိရိၤကဘီယူၤဒုးသုးလၢအမ့ၢ်ဝဲဒၣ် တၢ်ဂဲၤလိကဘီယူၤဒုးသုးအပီစါမ့ၢ်နီၤ, ညၣ်တဘ့ၣ်လၢအမ့ၢ်ဝဲ K8W ကဘီယူၤဒုးသုးတဘ့ၣ်စ့ၢ်ကီး, ဒီးဖဲလါ January 3 သီ 2024 န့ၣ် ဖဲဝဲမီၣ်ကီၢ်ဆၣ်န့ၣ် KIA ခးလီၤတဲာ်ဝဲဒၣ် သုးမီၤစိရိၤကဘီယူၤဒုးသုးလၢ MI-17 မ့ၢ်နီၤ, ဒ်ပတဲတ့ၢ်မုၢ်ဂီၤန့ၣ် အဝဲ MI-17 လၢပသ့ၣ်ညါဝဲဒၣ်ဝံစိာ်တီဆၢကဘီယူၤ helicopter ပတီၢ်မ့ၢ်နီၤ, တဘ့ၣ်န့ၣ်လီၤ. တၢ်တဘ့ၣ်န့ၣ်ဒုးပှၤကထံၣ်ဒီဒူၣ်လံနီၤ. ဒီးဖဲလါ January 16 သီ 2024 အံၤန့ၣ် ဖဲကိခၣ်ကီၢ်ဆၣ်န့ၣ် KIA ခးလီၤတဲာ်ကဒါဝဲကဘီယူၤတဘ့ၣ်န့ၣ် ကဆ့ၣ်နီၤပူၤကီၢ်ခိၣ်တဲဝဲဒၣ်လၢ ကဘီယူၤဒုးသုးဝဲန့ၣ်မ့ၢ်ဝဲဒၣ် jet fighter လၢပတီၢ်ထီတဘ့ၣ်မ့ၢ်နီၤ, အလွဲၢ်ဒုး ဖျါ အဝဲ တဲဝဲဒၣ်ဖျါလါစၢ်မ့ၢ်နီၤ, ခီပညီလွဲၢ်ဘျုးဆိကမိၣ်န့ၣ် ကမ့ၢ်ဝဲဒၣ် Russia ကဘီယူၤလၢဟဲတၢၤလီၤခးလီၤတၢ်ဘၣ်လီၤမ့ၢ်နီၤ. အဃိန့ၣ် လၢကဘီယူၤ အကံၢ်အစီ မျိုးစားလီၤတံၢ်လီၤဆဲးန့ၣ် တၢ်တဒိးန့ၢ်ဘၣ်ဒံးဘၣ် ကပာ်ဖျါထီၣ်ဝဲဆူမဲာ်ညါတပတီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကဲထီၣ်သးလၢ အဝဲကဆ့ၣ်ခးလီၤတဲာ်ကဘီယူၤပှဲၤထီၣ်ဝဲသၢဘ့ၣ်တဘ့ၣ်, သနာ်က့ကဘီယူၤလၢကရ့ၣ်နံၤခးလီၤတဲာ်ဝဲတဘ့ၣ်န့ၣ် လီၤတဲာ်ဝဲဒၣ်လၢ ပသ့ၣ်ညါဝဲဒၣ်လၢ KNU တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် KNU တီအူကီၢ်ရ့ၣ်တပၤမ့ၢ်နီၤ, လၢဒီဖီခိၣ်ကီၢ်ဆၣ်ဟီၣ်ကဝီၤဖဲန့ၣ်ဒီး ပသ့ၣ်ညါဝဲဒၣ်လၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်န့ၣ် အဝဲ ဖဲမဟါတနံၤန့ၣ် တၢ်ဒုးကဲထီၣ်စ့ၢ်ကီးလၢတီအူကီၢ်ရ့ၣ်တပၤန့ၣ်, ဒီးဖဲန့ၣ်ဝံၤအလီၢ်ခံန့ၣ် လၢခံဒီး အဝဲသုးမီၤစိရိၤအီၤဒ်န့ၣ် ကဘီယူၤလီၤတဲာ်အလီၢ်အကျဲသ့ၣ်တဖၣ်န့ၣ် အဝဲသ့ၣ်ဟဲဒွဲၣ်ဟးဂီၤအံၤဝဲဒၣ်ခဲလၢာ်ခဲဆ့မ့ၢ်နီၤ, ဟဲဒွဲၣ်အူအီၣ်ဝဲမၤရှဲမၤပျီဝဲဒၣ်လံမ့ၢ်နီၤ, ကဘီယူၤလၢအဝဲဒၣ် K8W လၢကရ့ၣ်နံၤခးတဘ့ၣ်န့ၣ်. တၢ်ဂ့ၢ်တၢ်ကျိၤတခါအီၤဒ်န့ၣ် လၢကရ့ၣ်နံၤ ကဆ့ၣ်ခးလီၤတဲာ်ကဘီယူၤ, ဒီးပကလဲၤကဒီးတၢ်ကစီၣ်လီၢ်ခံကတၢၢ်လၢသုးမီၤစိရိၤအဂၤ 400 ဒီးဟံၣ်ဖိဃီဖိခဲလၢာ် ဟဲက့ၤပာ်လီၤတၢ်စုကဝဲၤလၢ ရခၢၣ်သုးမုၢ်ဒိၣ်စုဖီလာ်လၢ AA တဖုန့ၣ်မ့ၢ်နီၤ, ရခိုင်တပ်တော် AA လၢ သုးခိၣ်ကျၢၢ်ထိၣ်မၠၣ်န့ၣ် တီခိၣ်ရိၣ်မဲဝဲဒၣ်စုဒုၣ်စုတီၤဖီလာ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် AA ပှၤကတိၤတၢ်ပၢလၢအမ့ၢ်ဝဲဒၣ် ခိုင်သုခ မ့ၢ်နီၤ, တဲဖျါထီၣ်ဝဲဒၣ်ဒ်လဲၣ်နီၤ, ရခၢၣ်ကီၢ်စဲၣ်နီၤ ကၠီၣ်တီၤကီၢ်ဆၣ်န့ၣ် အဝဲဒၣ်ကါစီၣ်တၢ်လူၢ်နီၤ, ကိးဒၣ်လၢ ကါစီၣ်တၢ်လူၢ်အခီၣ်ထံးမ့ၢ်နီၤ, ကစၢၢ်ဖးဒိၣ်အခီၣ်ထံး, အဝဲ သုးမီၤစိရိၤအသုးစခါလၢအိၣ်ဆီလီၤသးကျၢၤမုဆူလၢမနီၣ်စိ ကိးဒၣ်လၢ အဝဲ မစိတၢ်စခါအံၤလီၤမး တၢ်ဘျဲၣ်မးနီၤ လၢမ့ၢ်ဝဲ ခမရ 539 အသုးရ့ၣ်အပှၤ အသုးရ့ၣ်ဒီတဘ့ၣ်လၢအိၣ်ဆီလီၤသးဖဲစခါဝဲန့ၣ်န့ၣ် သုးဖိဒီးဟံၣ်ဖိဃီဖိအဂၤ 400 ဘျဲၣ် ဖဲလါ January 16 သီ 2024 အနံၤ ဟဲပာ်လီၤက့ၤတၢ်စုကဝဲၤဆူ AA စုဒုၣ်စုတီၤဖီလာ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ နေပြည်တော် သုးဝဲၤဒၢး သုးအဝဲၤဒၢးအရူ ဘၣ်ဃးတနံၤအံၤ လၢကၠီၣ်တီၤ ခမရ 539 သုး အဝဲ တၢ်စခါ တၢ်ခိၣ်အနၢ်တဖၣ် ဒီးသုးဖိသ့ၣ်တဖၣ် သုးဖိသ့ၣ်တဖၣ်ခဲလၢာ် အဂၤ 400 ဘျဲၣ်ဒီးဟံၣ်ဖိဃီဖိန့ၣ် ပာ်လီၤက့ၤတၢ်စုကဝဲၤဆူ AA အစုဒုၣ်စုတီၤဖီလာ်န့ၣ် ပာ်ဖျါထီၣ် တၢ်ဂ့ၢ်တၢ်ကျိၤဖျါထီၣ်အဃိ ဆၢကတီၢ်ခဲအံၤလၢအံၤ တၢ်ကစီၣ်သန့ဘၣ်ရၤလီၤသးအဃိ သုးမီၤစိရိၤတကပၤ ပတုာ်ကွံာ်ဝဲဒၣ်တၢ်ဆဲးကျိးခဲလၢာ်ခဲဆ့ဒီးအသုးတဖၣ်န့ၣ်လီၤ. ဝ့ၢ်တကူၣ်စ့ၣ်တွ့ သိလ့ၣ်ကျဲမုၢ်ခိၣ်နီၤ အဝဲပကတဲလၢဝ့ၢ်တကူၣ်ဒီး အဝဲတလၢၤကီၢ်စဲၣ်လၢစ့ၣ်တွ့မ့ၢ်နီၤ အဝဲဒၣ် သိလ့ၣ်အကျဲမုၢ်ခိၣ်တကပၤန့ၣ် အဝဲဒၣ်ကိးဒၣ်လၢ အဝဲကၣ်စီၤတၢ်လူၢ်အခီၣ်ထံးဖဲဖဲန့ၣ် အဝဲဒၣ် မ့ၢ်တ့ၢ်ဝဲသုးမီၤစိရိၤအသုးရ့ၣ်အစခါတဖျၢၣ်လၢပာ်လီၤဝဲဒၣ်တၢ်လီၢ်တတီၤဖဲန့ၣ် အသုးရ့ၣ်စခါဝဲအံၤန့ၣ် အဝဲအိၣ်ဘူးစ့ၢ်ကီးဝဲဒၣ်ဒီးကၠီၣ်တီၤအဝ့ၢ်အဃိ AA သ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်လၢ မ်သုးမီၤစိရိၤတဖုန့ၣ် ကပာ်လီၤတၢ်စုကဝဲၤန့ၣ်ဖးယံာ်လံ ဟ့ၣ်ပလီၢ်ဝဲတဘျုးဘျီညါ ဘၣ်ဆၣ်သနာ်က့ မီၤစိရိၤသုးတပၤဒ်န့ၣ် တပာ်လီၤစုကဝဲၤဘၣ် ပှၤသ့ၣ်တဖၣ်ဒ်န့ၣ် အဝဲ ခီပညီန့ၣ် ပှၤတဲအီၤလၢပာ်လီၤစုကဝဲၤ နပှၤအိၣ်လၢ 200, 300 ဒီး နဆၢကဖိသးဘူးအံၤလီၤမ့ၢ်နီၤ လၢန့ၣ်အီၤဒီး ဒိးဝဲဒၣ်လၢပ့ၣ်ကူ အဝဲကဟဲပၠးလၢ စ့ၢ်ကီးတကဘီယူၤမတၤဒီး ကဘၣ်ပာ်လီၤစုကဝဲၤလိၤလိၤတပာ်လီၤဘၣ်. အဃိတၢ်န့ၣ် ဟ့ၣ်ပလီၢ်ဝဲတဘျုးဘျီညါ တဲဝဲဒၣ် ဟ့ၣ်ပလီၢ်ဝဲတန့ၢ်ဘၣ်အဖီခိၣ်န့ၣ် ဖဲလါ January 16 သီအနံၤန့ၣ် AA သုးသ့ၣ်တဖၣ်ထီၣ်ကဝီၤတ့ၢ်ဝဲဒီးထီၣ်ခးဝဲ ထီၣ်ခးဝဲန့ၣ် တၢ်ဆၢကတီၢ်မးတယံာ်တနၣ်ရံၣ်ဘၣ် တဲဝဲ အတၢ်ပာ်လီၤစုကဝဲၤလၢကၠီပျီ ပာ်လီၤတၢ်စုကဝဲၤဒီးဟံၣ်ဖိဃီဖိဒီးဖိဒီးမါက့ၤ ပာ်လီၤသးခံ သုကထံၣ်လီၤလၢ ယ share နုာ်လီၤဝဲဒၣ်လၢ Facebook ပူၤန့ၣ် အအိၣ်မ့ၢ်နီၤ အဝဲန့ၣ် ဒီးပှၤ share န့ၢ်ယၤအိၣ်တဂၤခံဂၤအံၤနီၤ က့ၤပာ်သးခံဒီဂ့ၤဒီဂ့ၤန့ၣ်ဒီး သံကွၢ်ယတၢ်ခါဖဲလဲၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် အဝဲဒၣ် အဝဲပယီၤသုးလၢအမ့ၢ်ဝဲအသုးရ့ၣ်လၢအမ့ၢ်ဝဲ ခမရ 539 အသုးရ့ၣ် ဒီတရ့ၣ်လၢာ် ဒီးဟံၣ်ဖိဃီဖိဟဲက့ၤပာ်လီၤတၢ်စုကဝဲၤခဲလၢာ်ခဲဆ့န့ၣ်လီၤ. ဒီး AA အသုးမုၢ်ပှၤကတိၤတၢ်ပၢလၢအဂၤတဂၤတဲဝဲဒၣ်ဒ်အံၤမ့ၢ်နီၤ တၢ်နီၢ်နီၢ်န့ၣ် ပမၢပာ်တၢ်စုကဝဲၤတဘျုးဘျီညါ အဝဲသ့ၣ်မၤသးဒ်သိးတကနၣ်ပတၢ်ကတိၤစ့ၢ်ကီးဘၣ်. အဃိတၢ်ဒီးပထီၣ်ခးဝဲဒၣ်အဝဲသ့ၣ် ပထီၣ်အဝဲ ပကဝီၤတံၢ်ဒီးပလဲၤထီၣ်ခးလီၤ ပလဲၤထီၣ်ခးအဃိဒီး သ့ၣ်တၢ်သံတၢ်ပှၢ်အိၣ်ဝဲစ့ၢ်ကီး ဒီးလၢမဟါကတနံၤစ့ၢ်ကီး ပမၤန့ၢ်စ့ၢ်ကီးဒီးသုးမီၤစိရိၤအသုးကလၢၤအသီတဖျၢၣ်န့ၣ် အပှၤသ့ၣ်တဖၣ်န့ၣ် ပာ်လီၤစ့ၢ်ကီးတၢ်စုကဝဲၤအဂၤ 100 ဃၣ်ဃၣ်လၢဟဲထီၣ်လူၤစ့ၢ်ကီးကျဲ တၢ်နာ်ဝဲလၢတနီၤန့ၣ် စံၣ်နုာ်ဝဲစ့ၢ်ကီး အဒံယၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ဖဲလါ January 16 သီ 2024 အနံၤန့ၣ် အဝဲသ့ၣ်ဒီးဟံၣ်ဖိဃီဖိ 400 ဘျဲၣ်ခဲလၢာ် ဟဲက့ၤပာ်လီၤဝဲတၢ်စုကဝဲၤဆူ AA စုဒုၣ်စုတီၤအဖီလာ်န့ၣ်လီၤ. အဝဲန့ၣ်တၢ်ကဲထီၣ်သးလၢ AA တပၤ ပမ့ၢ်က့ၤကွၢ်လၢကလုာ်ဒူၣ်တပၤတၢ်ဟူးတၢ်ဂဲၤ တတီၤဘၣ်တတီၤဒီးကီၢ်ဒီတဘ့ၣ်လၢတၢ်အိၣ်သးအဖီခိၣ်မ့ၢ်နီၤ တၢ်ပၢဆှၢဒီးသုးမုၢ်ဒိၣ်ကီၢ်ပဒိၣ်သုးတဖုအံၤဒ်န့ၣ် အခီၣ်တဃာ်ဂ့ၤ မီၤစိရိၤပကတဲလၢခီၣ်တဃာ်ဂ့ၤလီၤ. ဘၣ်မနုၤအဃိလဲၣ် အဝဲသ့ၣ်အီၤန့ၣ် အိၣ်ဒီးစဲးဖီကဟၣ်သ့ၣ်တဖၣ် လၢတၢ်ထုးထီၣ်တၢ်စုကဝဲၤ ဒီးအဝဲသ့ၣ်ခီၣ်တဃာ်ဒီးထံကဒိၣ်ကီၢ်လဲၢ် ရၢၡါတရူးသ့ၣ်တဖၣ်လၢထိၣ်သတြီၤသးန့ၣ်ဒီးစုကဝဲၤလၢကီၢ်ဒိၣ်ကီၢ်ထီသ့ၣ်တဖၣ် ပဝဲတၢ်ပၢဆှၢဖိအီၤဒ်န့ၣ် ပကစၢ်ဘၣ်ဃုထဲးဂံၢ်ထဲးဘါ အ့ၣ်ဒၣ်ပကသါသ့ဒၣ်လၢထံဖိကီၢ်ဖိကမျၢၢ်လီၤမ့ၢ်နီၤ. ထံဖိကီၢ်ဖိကမျၢၢ်ဟ့ၣ်ဂံၢ်ဘါဝဲဒီးခိၣ်နၢ်သ့ၣ်တဖၣ်ဘၣ်ရဲၣ်ဘၣ်ကျဲၤဝဲလီၤ. ထံဖိကီၢ်ဖိခိၣ်နၢ်သ့ၣ်တဖၣ်မ့ၢ်တရဲၣ်တကျဲၤစၢၤဘၣ်ဒီး လၢပကဃုာ်ဒီးပကပၢဆှၢဒၣ်န့ၣ်စ့ၢ်ကီးန့ၣ် တၢ်သးသဟီၣ်မ့ၢ်တအိၣ်လၢတၢ်ပၢဆှၢပူၤန့ၣ် ပတၢ်ပၢဆှၢဒုးအကြ့ဖးလီၤမးစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ပပှၤကလုာ်ကညီဖိသ့ၣ်တဖၣ်စ့ၢ်ကီးလၢတၢ်ဟူးတၢ်ဂဲၤဆၢဝဲလၢပကညီကီၢ်စဲၣ်ပူၤလၢဃုဂဲၤဒုးစၢၤသ့ၣ်တဖၣ်ဒီး ဒီပုၢ်ဒီဝဲၢ်သူၣ် ဝဲဒၣ်ပကတဲယၤလဲၣ် ဟ့ၣ်ဂံၢ်ဘါစၢၤ ဒီးအဝဲဒၣ် ပကတဲပကဃ့န့ၢ်တၢ်လၢတၢ်စူၢ်တၢ်နာ် သုစူၢ်သုနာ်တစူၢ်လၢ်လၢ်မ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤ ပှၤလၢအဒုးတၢ်အိၣ်ဒီးပှၤလၢအအိၣ်ဒ်န့ၣ်အိၣ်လီၤ သနာ်က့လၢအလီၢ်လၢအကျဲဒီးတၢ်ကရဲၣ်ကကျဲၤန့ၣ် အဝဲသ့ၣ်ကအိၣ်လီၤမ့ၢ်နီၤ လၢတၢ်လၢကမၤဝဲကဘၣ်ဝဲန့ၣ်လီၤ. အဃိန့ၣ် တဲပၠးဒီပုၢ်ဒီဝဲၢ်တၢ်ကစီၣ်လၢတဟါညါအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤဒုးထီတလၢ ဃ့ညါဘၣ်ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. အဃိန့ၣ် တၢ်ကစီၣ်သ့ၣ်တဖၣ်အီၤဒ်န့ၣ် အိၣ်တပတီၢ်တပတီၢ်တပတီၢ် ယမ့ၢ်တဲတခါဝံၤတခါတခါဝံၤတခါအီၤဒ်န့ၣ် တၢ်ကၢၣ်သးအဝဲ ပျၢ်လီၤကညီခဲလၢာ်ခဲဆ့ဒီးတၢ်ဂ့ၢ်တခါတခါကဲထီၣ်သးမ့ၢ်နီၤ. တၢ်ဆါတၢ်သူတၢ်သးမ့ၢ်တၢ်ကဲထီၣ်သးဒီးအိၣ်ကလုာ်ကလုာ်လၢဒ်သ့ၣ်ညါအသိးန့ၣ်လီၤ. ဒ်လဲၣ်ဒ်လဲၣ်ဒီးဟါလၢကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်တဲတခါဒ်တဲတ့ၢ်အသိးလီၤ. လၢခါတီၤန့ၣ် မီၤစိရိၤဟဲကွံာ်လီၤကဒါကျိဖးဒိၣ်ဒီးတၢ်ဒုးကစဲးကဲထီၣ်ကဒီးလီၤ. သုးက့ဃုဟ့ၣ်ပလီၢ်ကဒီးဝဲ အဝဲထံဖိကီၢ်ဖိကမျၢၢ်လၢတၢ်ဒုးကစဲးကဲလီၤ 2024 လၢပသ့ၣ်ညါလၢဒူသထူကီၢ်ရ့ၣ်သုးက့တၢတကပၤစ့ၢ်ကီး တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတၢ်ဒုးတၢ်ယၤအဖီခိၣ်တကပၤမ့ၢ်ဂ့ၤ ဒီးလၢကလုာ်ဒူၣ်ဖိသ့ၣ်တဖၣ်တၢ်ဒုးတၢ်ယၤတဖၣ်ပာ်ဖှိၣ်ဃုာ်တၢ်ကစီၣ်န့ၣ်လီၤ. တၢ်ဘျုးကိးဂၤဒဲးဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ်မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး အဝဲန့ၣ်ဟါနၤလၢအဂ့ၤ.